Welcome to Karen Library Story Channel. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲး, တနံၤညါအံၤပတိၢ်နီၣ်လိာ်သးဒီး Karen Library သီတဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ်, တနံၤညါအံၤန့ၣ် Karen Library ကတဲလီၤန့ၢ်ကသုဘၣ်ဃးလၢ ကုၢ်ထိၣ်ပှ့ၤ, ကုၢ်ထိၣ်ပှ့ၤ, ကသံၣ်ပ့ၢ်ဒီးကသံၣ်ကျၢၤ နီၣ်ဂံၢ်ယဲၢ်ကိးကိး, ဒ်သိးညီနုၢ်အသိးလီၤ. မ့ၢ်နုာ်လီၤကနၣ်ဘၣ်ဝဲ Karen Library YouTube Channel နီၣ်ဂံၢ်တၢတဘျီသ့ၣ်ညါဝဲအဆိဆိကတၢၢ်တဘျီန့ၣ်နီၤ, သးပ့ၤနီၣ်ဆီလီၤဘၣ်ဖဲ တၢ်ဖးလီၤ subscribe ဟ့ၣ်ဂံၢ်ဘါတဂ့ၤနီၤ. အဃိန့ၣ် တမံၤတမံၤဂ့ၤ ပတတဲအါယံာ်ထီလၢၤဘၣ် ကလဲၤကနၣ်ကွၢ်တဘျီဖိ, ဘၣ်ဃးလၢကုၢ်ထိၣ်ပှ့ၤနီၣ်ဂံၢ်ယဲၢ်ကိးတကိးအံၤ အဂ့ၢ်အကျိၤမ့ၢ်ကမၤသးဒ်လဲၣ်. တဘျီန့ၣ် မိၤဆိတဒါဒီးအပှၤသၢဂၤန့ၣ်နီၤ, မုၢ်လီၤယၢၤဘီဘီဘီနၤ, မၤသးအိၣ်ဘှံးအိၣ်သါလၢတဝီကတီၢ်ထံးန့ၣ်, ပာ်လီၤသးအီၣ်မီၣ်ထိၣ်မီၣ်ခွါဝံၤဒီး ကနုာ်လီၤဖဲမၤသး ကုၢ်ထိၣ်ပှ့ၤအိၣ်ဝဲနီၤ ဘၣ်ဃးလၢတဝီဖျၢၣ်တဲဝဲ, ဆ့ၣ်နီၤအိၣ်ဘှံးအိၣ်သါနၤ တဲထီၣ်က့ၤဝဲအပှၤသၢဂၤန့ၣ်မ့ၢ်နီၤ, ကဲ အဝဲမၤတဘၣ်ဘၣ်ဒိၣ်ဖု ဘၣ်ဃးလၢတဝီဖျၢၣ်လီၤ. သးဖိဒိၣ်ခွါနၤ, မုာ်မး ကဘၣ်တၢ်ကိးမံၤလၢကုၢ်ထိၣ်ပှ့ၤ, ဒ်သိးသးတဲတ့ၢ်သိးသိးလီၤ. တဝီဖျၢၣ်သးမ့ၢ်ကွၢ်ဃဲဃဲန့ၣ် အိၣ်လၢသံၣ်ပူၤပှၢ်ဂၤပူၤကျါဒၣ်လီၤ. မ့ၢ်ဝဲဒၣ်တဝီလၢပှၢ်ယိၤလီၤ ဒိၣ်ဖု, အဝဲအံၤ ဘၣ်ဃးလၢသးဖိဒိၣ်ခွါကုၢ်ထိၣ်ပှ့ၤန့ၣ် အိၣ်ဒီးတၢ်သံတၢ်ဘၣ်လၢလၢပှဲၤပှဲၤလီၤ. မ့ၢ်သၣ်မံညီၤတဒုလၢတမၤဖျါစုမ့ၢ်ဘၣ်မ့ၢ်နီၤ, နဂဲၤကြီအီကလီကလါန့ၢ်ဒီးယံာ်ဘၣ်ဒိၣ်ဖုဝဲ. ဆ့ၣ်နီၤတဲတကိးတၢ်သီၣ်နံၤနူ, နံၤနူနံၤနူနီၤ ပှၤတဘျီန့ၣ်နၤ အီၣ်မီၣ်ထိၣ်မီၣ်ခွါနီၤ ပတၢ်ဝံၤ ကဲကဲဒိၣ်ဖု တဲတမံၤဘၣ်တမံၤ, အိၣ်ဒီးယံာ်ယံာ်ဒီးမုၢ်ဟါန့ၣ်ပှၤဒီး ထိလီၤကိၢ်ဒီးပကဖျိးလီၤတဝဲ. တဲလိာ်သးဘၣ်နၢ်ဘၣ်နၢ်နီၤ ဝံၤဒီးဝဲဒီးချံဒီးပျၢ်ဒီးဃဲၤကွၢ်လီၤန့ၣ် ထိလီၤကိၢ်လီၤဝဲ ပကတဲမးနၤ ကုၢ်ထိၣ်ပှ့ၤအိၣ်ဝဲတဝီကတီၢ်ထံးတဝဲ. ထိလီၤကိၢ်လီၤန့ၣ် ဒီးပှၤဒူဖိတဝီသ့ၣ်တဖၣ်နၤဧၢ မၤသးဘၣ်နီၤနီၤလၢပျံၤတၢ်သ့သ့ၣ်တဖၣ်န့ၣ်တဝဲ. မၤသးနၤအိၣ်ခိးသူၣ်ဝဲဘံၣ်ဘံၣ်ဘၢဘၢဒီးယ့ၢ်လီၤ ဒီးဆိကမိၣ်ဝဲလၢမၤသးကၠီၤပာ်ပျဲၢ်နုာ်လီၤတဝီပှၤဒီးတဲတဘၣ်ဒီးယ့ၢ်ဘၣ်တဝဲ. ဘၣ်နီၤနီၤန့ၣ်ဒီးမၤသးထိလီၤကိၢ်လိၤလိၤ ဖဲတဝီသးပှၢ်ဟံၣ်န့ၣ်နၤဧၢတဝဲ. လဲၤစံၣ်မးတိၤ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 နၤဧၢ တဝီသးပှၢ်ဧၢ တၢ်ပြူထီၣ်လံ. ကၠီၤပာ်ပျဲၢ်သ့ၣ်တဖၣ်နုာ်လီၤတဝီပူၤလံအီၤ တဝီသးပှၢ်ဧၢ ခိၣ်နူာ်ဂ့ၤမး ဟဲထီၣ်လၢ မုၢ်နုာ်တခီန့ၣ်တဝဲ. ဝံၤတဝီသးပှၢ်တုၤလၢနၢ်ဟူထီၣ်လီၤန့ၣ်ဒီး တီထီၣ်ဝဲကျိၣ်လံနၤ ဒိ ဒိ ဒိနၤ. တုၤလၢတဝီသးပှၢ်တီထီၣ်ဝဲကျိၣ်လီၤန့ၣ်ဒီး ကုၢ်ထိၣ်ပှ့ၤဒီး မၤသးဖါတံၢ်မီၤကျိန့ၣ်နၤဧၢ ဘၣ်လၢဂဲၤအီၣ်ဂဲၤအီနၤနၤဟါလီၤခီဒ်န့ၣ်တဝဲ. တဘျီန့ၣ်ဒီး မၤသးကုၢ်ထိၣ်ပှ့ၤနၤဂဲၤထီၣ်မးရီနၤဧၢ, ဒီးဖျီဝဲဒၣ်ဖိဒိၣ်ဝဲဒၣ်ဘၣ်ဃးလၢတံၢ်မီၤကျိတဲထီၣ်ဝဲ အပှၤတမ့ၢ်ဘၣ် တဝီသးပှၢ်တီထီၣ်ကျိၣ်ဒ်အံၤ ကဘၣ်သ့ၣ်ညါတၢ်ကဲထီၣ်သးတမံၤမံၤလံ. ကဲကဲကဲဖါတံၢ် ကၠီၤထီၣ်ဃဲၤကၠီၤထီၣ်ကွၢ်နၤဧၢ ဖုလီၤဖုလီၤ. တဘျီန့ၣ် ကုၢ်ထိၣ်ပှ့ၤဒီးဖါတံၢ်မီၤကျိန့ၣ်ဒီး ကၠီၤထီၣ်ဃဲၤလီၤန့ၣ်ဒီး ညိလီၤဖဲပူၤန့ၣ်နၤဧၢ, အမါန့ၣ်မၤသးလၢသးလၢ်ပူၤန့ၣ် ဒီးဖျီကၠီဝဲ, အိၣ်ခိးဖဲဟံၣ်ပူၤန့ၣ်အီၤ သနာ်က့န့ၣ် တဘၣ်စံၣ်လီၤစိးနီတကဲးတဂ့ၤတဲဝဲ. တဘျီန့ၣ်လဲၤစံၣ်ဃီၤဖဲတဝီသးပှၢ်ဟံၣ်န့ၣ်ဒီး တိၤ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 နၤ. တဘျီဒီးဖဲတဝီသးပှၢ်ဟံၣ်ပူၤန့ၣ်ဒီး ပှၤကညီဒီးဆၢထၢၣ်နၤဧၢ ကတီၤဘၣ်သးတနီၤဒီး ဟံၣ်ခီၣ်ထံး သ့ၣ်ခီၣ်ထံးဝါခီၣ်ထံးနာ်က့န့ၣ် ထံဖိဝါဖိလိာ်သးလီၤတဝဲ. တဖျၢၣ်ပူၤနၤ ဘၣ်ဃးလၢမီၤဆိတဒါနီၤ ပှၤလွံၢ်ဂၤပှၤသၢဂၤန့ၣ်တဝဲ. ဒီးဖျီဒိၣ်ဖုဒၣ်အံၤ နလီၤဖဲတဝီပူၤဒီးလီၤဂာ်ဝဲဒူဖိတဝီဖိသ့ၣ်တဖၣ်နၤ တၢ်ကဲထီၣ်သးတမံၤမံၤန့ၣ် တဲတဘၣ်ထီၣ်ယ့ၢ်ဘၣ်နၤဧၢ, ဟဲလၢညါကၢၤဒီးကါအံၤတအိၣ်နီတဘျီဒီး တဘျီညါဒ်လဲၣ်ခီလဲၣ်ထံၣ်ယၤတဘၣ်ထီၣ်ယ့ၢ်ဘၣ်. ကဲကဲကဲ မၤတဘၣ်ထီၣ်ယ့ၢ်ဘၣ် ထိလီၤကိၢ်လၢတဝီသးပှၢ်ဟံၣ်ဒံးတဝဲ. တဘျီန့ၣ်လဲၤဃီၤဝဲဖဲတဝီသးပှၢ်ဟံၣ်န့ၣ်ဒီး ဘူးလီၤ ဘူးလီၤ ဘူးလီၤလီၤန့ၣ်တဝဲ. မၤသးကုၢ်ထိၣ်ပှ့ၤဒုး မ့ၢ်ထံနါထံမ့ၢ်နီၤ ကွၢ်တၢ်ဒီးဖျါယံၤဒီးယံၤတဝဲ. တဝီသးပှၢ်နတီထီၣ်ကျိၣ်တခါအံၤဒုး ကမၣ်လံယၤသု, ဒီးကမၣ်ဒ်လဲၣ်, ဆိကမိၣ်သးကၠီၤပာ်ပျဲၢ်နုာ်လီၤမ့ၢ်ယၤဒီး, ကၠီၤပာ်ပျဲၢ်နုာ်လီၤတမ့ၢ်ဘၣ်, အဝဲမ့ၢ်ဒၣ်သးဖါတံၢ်မီၤဆိတဒါတဝဲ. ဖဲလဲၣ်နဖါတံၢ်မီၤဆိတဒါန့ၣ် တဝီသးပှၢ်နအိၣ်လၢဟံၣ်ပူၤန့ၣ် နကွၢ်ကၠိတဖျါဘၣ် ဖုလီၤဖဲကီးလါဒ့န့ၣ်တဝဲ. တဘျီဒီးတဝီသးပှၢ်န့ၣ် စံၣ်လီၤဖဲကီးလါဒ့ဒီး ကွၢ်လီၤဝဲန့ၣ်မ့ၢ်ဝဲမီၤဆိတဒါန့ၣ်တဝဲ. မၤသးလၢပှၤဒူဖိတဝီဖိနီၤ တဲတ့ၢ်ဝဲတဝီသးပှၢ်သ့ၣ်တဖၣ်န့ၣ် ဒီးတဝီသးပှၢ်န့ၣ် ကွၢ်ဃီၤသုဒီးဖျီသုဒၣ်အံၤ, ဒီးတဲဘၣ်တဝီသးပှၢ် ဆိကမိၣ်သးဂၤအါယၤမ့ၢ်ကၠီၤပာ်ပျဲၢ်ဝဲတအံၣ်ဃာ်ဒူတဝီလံဧါ တဲလီၤတံၢ်တဘၣ်လီၤယ့ၢ်ဘၣ်နၤဧၢ. မီၤဆိတၢ်သဒါန့ၣ်ဒီး တၢ်ပျံၤတၢ်ဖုးဒုးတအိၣ်ဒီးယ့ၢ်ဘၣ်နၤဧၢ, မၤသးပှၤလီၢ်ခံသၢဂၤဒုး ကွၢ်တၢ်မဲာ်သၣ်ချံခံတိၢ်တိၢ်သၢတိၢ်တိၢ်ဒီးယ့ၢ်လီၤတဝဲ. ဟဲလီၤဝဲဘူးလီၤ, ဘူးလီၤဘူးလီၤနီၤ ဒီးမၤသးကုၢ်ထိၣ်ပှ့ၤန့ၣ်ဒီး တၢ်သ့ၣ်ညါဝဲနၤရ့လိာ်သးလီၤန့ၣ် လဲၤအိၣ်ခိးနီၤ သဂၢၢ်လီၤဝဲဒၣ်ဘၣ်ဃးလၢပကတဲမးနၤ မီၤဆိတဒါအခိၣ်န့ၣ်တဝဲ. ဒီးဝဲထီၣ်ဒီးမီၤဆိတဒါန့ၣ်နီၤ မၤသးပကတဲမးနၤ ဟဲထီၣ်ဒီးယလီၤ ဒီးတဘျီန့ၣ်တိၢ်ကီၢ်လိာ်သးနၤဧၢ ဖဲကျဲတီၤလိၤန့ၣ် ဒီးဖလီၢ်ဖိဒိၣ်ဘုဒိၣ်ပှ့ၤ နုာ်လီၤတဝီတဘျီညါ ယကလီၤတီထီၣ်ကျိၣ်တီထီၣ်ဝၣ် ကလီကလီၤဒၣ်အံၤ လီၤဂာ်မးဒ်သိးတၢ်ပြူထီၣ်ဒီး အပှၤဖါတံၢ် အိၣ်ဘှံးအိၣ်သးလၢတဝီသးပှၢ်ဟံၣ်ဖိ ဘၣ်မနုၤဃိလဲၣ် သးကွၢ်သုအံၤ မၤသးလီၤဘှံးလီၤတီၤလံမးနီၤ. တဘျီန့ၣ်ဒီး တ့ထီၣ်သးဘၣ်နၢ်ဘၣ်နၢ်နၤဧၢနီၤ ကွၢ်ထံဝဲဘၣ်ဃးလၢ မိၤဆိတဒါတနီၤ ဘၣ်နီၤနီၤန့ၣ်နီၤ မၤသးပျံၤတၢ်ဖုးတၢ်ဒုး ကွၢ်စုၣ်ကွၢ်လံၤတၢ်ဟံၣ်ပူၤနီၤနီၤတဝဲ လဲၤထီၣ်ဝဲလၢတဝီသးဟံၣ်ဖိဒီး ကျီကျါကျီကျါနၤ တဝီသးပှၢ်န့ၣ် ကိးပသူထီၣ်ဝဲကလုၢ်ဖးဒိၣ်ဒီးယလီၤတဝဲ. ကဲကဲ ဖိသ့ၣ်လံၤသ့ၣ် တမ့ၢ်ကၠီလိာ်ကၠီပၤပျဲၢ်ဘီၣ်ဘၣ်ဧါ, မ့ၢ်ဝဲဒၣ်ဘၣ်ဃးလၢမိၤဆိတဒါ, မိၤဆိတဒါနီၤ ပသ့ၣ်ညါအီၤတံၢ်နီၣ်လီၤ ပှၤသ့ၣ်တဖၣ်အိၣ်တဝီလၢမုၢ်နုာ်တခီမးနီၤ. တုၤလၢပကတဲမးနၤ ပှၤသ့ၣ်ညါနၢ်ဟူဝဲတဝီသးပှၢ်တဲဝဲဒၣ်န့ၣ်လီၤန့ၣ် ဘၣ်နီၤနီၤဒီးတီပြါက့ၤသးလၢဟံၣ်လၢဃီနီၤ ဘၣ်နီၤနီၤဒုးဆ့ၣ်နီၤကွၢ်ဒီးတၢ်တအိၣ်တနီၤတဝဲ. လီၤဆ့ၣ်နီၤအိၣ်ဘှံးသးဖဲတဝီသးပှၢ်ဟံၣ်ပူၤန့ၣ် ဃဲဃဲဃဲနၤ တဘျီန့ၣ်နၤ တဝီသးပှၢ်န့ၣ် ပာ်လီၤဝဲထံ ပာ်လီၤဝဲနိနီၤတၢ် ဆၢကတီၢ်လၢခံလၢပျၢၤဒုးအိၣ်ဝဲထံဖိနိဖိဒ်န့ၣ်လီၤတဝဲ. တဘျီန့ၣ်နီၤ မၤသးဒ်သိးကုဒိၣ်ပှ့ၤန့ၣ်နၤ သံကွၢ်သံဒိးထီၣ်မိၤဆိတဒါန့ၣ်ဒီး ဖျီၣ်ဖါတံၢ်ဒၣ်အံၤ ပၢၢ်ထီၣ်တဘျီညါဒုးအဂၤမးနၤ ဒ်သိးတဲတ့ၢ်နၤအသိးလီၤနၤဧၢ ဖိဒိၣ် ဘၣ်ဆၣ်သနာ်က့ဒုးဖါတံၢ်နၤဧၢ, နကဘၣ်လဲၤဂုာ်ဖါတံၢ်လီၤမးနီၤ ဖဲဂုၢ်ဖးဒိၣ်သ့ၣ်ခိၣ်န့ၣ်. အဃိသတးန့ၣ် ဖါတံၢ်ဒုး တဘျီညါကလဲၤမၤန့ၢ်ဝဲဂုၢ်ဖးဒိၣ်တဒ့မးနီၤ. ဂုၢ်ဖးဒိၣ်လၢမၤသးမဲာ်သၣ်ချံဂီၤထီၣ်သ့ၣ်တဖၣ်န့ၣ်အီၤ မဲာ်သၣ်ချံမ့ၢ်တဂီၤဘၣ်ဒုး တမၤလီၤယ့ၢ်ဘၣ်တဝဲ. အဝဲဒုးကွၢ်လီၤနၤလီၤဖါတံၢ် သနာ်က့လဲၤဂုာ်နၤဒုး လဲၤဂုာ်နၤသ့တၢ်တၢ်လီၤမးနီၤ တိစၢၤမၤစၢၤလိာ်သးယၢ်ခီယၢ်ခီဝံၤလီၤ. အဝဲန့ၣ်ယါ အဝဲန့ၣ်ယါနၤ တဘျီန့ၣ်နၤဧၢ ခံခီယၢ်ပာ်နီၤ တဲသကိးတၢ်လိာ်သးဘၣ်နၢ်ဘၣ်နၢ်လီၤဒီး ဘၣ်ဃးလၢမိၤဆိတဒါန့ၣ်နီၤ ကွၢ်ဃီၤဝဲကုဒိၣ်ပှ့ၤန့ၣ် ကဲ ဖိဒိၣ်တနၤညါဒုး ဘၣ်လဲၤမ့ၢ်အိၣ်သကိးနၤလီၤ. ဘၣ်မနုၤဃိလဲၣ်န့ၣ် မုၢ်ဒီးလါဒီးဘၣ်လီၤလံ အီၣ်မ့ၤအီထံဒီးတဝံၤဒီးယ့ၢ်ဝဲတံၤတဲ နတဲန့ၣ်မ့ၢ်ဒီးယဲၢ်ဖါတံၢ် သးဟံၣ်ဒုးတမ့ၢ်လၢဒိၣ်ဒီးယ့ၢ်ဘၣ်မးနီၤ သနာ်က့ဒုးသးအိၣ်ဒီးသးဖါတံၢ်တဂၤအံၤ သးဖါတံၢ်တဂၤအံၤ ကိးဝဲမံၤလၢ ဖးမီၤကျိ ဖးမီၤကျိနီၤ မ့ၢ်သးဒုးသးကိးလၢတံၤမီၤကျိလီၤ. အဝဲအံၤ အိၣ်ဒီးသးဒုးမၤသးဟံၣ်ဒုးပှ့ၤလံမးနီၤ. တဝီသးပှၢ်ဟံၣ်ဒုးမၤသးဒိတကဲးဖိ အဃိသတးန့ၣ် တနၤညါဒီးမ့ၢ်အိၣ်သကိးတဝီသးပှၢ်ဖဲအံၤ သနာ်က့န့ၣ် တဝီသးပှၢ်တူၢ်လိာ်ခီဆၢနၤ အဝဲဒီးတဝီသးပှၢ်ဒုး ကဂဲၤအီၣ်ဂုာ်နၤလီၤမးနီၤ. တဝီသးပှၢ်န့ၣ်ကွၢ်ဃီၤဝဲမိၤဆိတဒါန့ၣ် ကဲ ဒိၣ်ဖုးကွၢ်တအိၣ်ဘၣ် သးဂဲၤအီၣ်ဂုာ်နၤသ့တၢ်တၢ်လီၤ အိၣ်ဘှံးအိၣ်သါအီၤ မ့ၢ်က့န့ၣ် ခဲမုၢ်ဆ့ၣ်န့ၣ် သုကလဲၤထီၣ်မၤဝဲဒၣ်ဂုၢ်ဖးဒိၣ်တဒ်န့ၣ်ဒီး မ့ၢ်တၢ်လီၢ်ဖးယံာ်ဧါနီၤနၤ. ကုထိၣ်ပှ့ၤန့ၣ်ကွၢ်ဃီၤဝဲတဝီသးပှၢ်မဲာ်န့ၣ် တၢ်လီၢ်ဒုးမၤသးဘၣ်ကၠိတကဲးဖိ ဝဲဒၣ်တဝီသးပှၢ် သ့ၣ်တခိၣ်န့ၣ် တဝီသးပှၢ်ဧၢ တပြံဘၣ် အလိၤန့ၣ်ဂုၢ်ဖးဒိၣ်လဲၣ်လဲၣ်န့ၣ် သးလဲၤဝဲဒၣ်တၢတၢတဘျီန့ၣ်နီၤ သးဆိကမိၣ်ကသးလၢမၤသးသ့ၣ်ဃံၣ်ဝၣ်မုၢ်နီၤ ဘံထီၣ်ဝဲသ့ၣ်ဖးဒိၣ်အလိၤန့ၣ်လီၤ လၢခံသးဒ်သိး ကွၢ်ထံကွၢ်ဆးက့ၤဝဲလီၤန့ၣ် တမ့ၢ်လၢပကတဲမးနၤ သ့ၣ်ဃံၣ်ဝၣ်ဃံၣ်တမ့ၢ်လၢၤဘၣ် တဝီသးပှၢ်ဘၣ်က့ၤဂုၢ်ဖးဒိၣ်တဝဲ. အိ ဖိဒိၣ်တၢ်လီၢ်ဖးယံာ်ဧါဒီး တၢ်လီၢ်ဒုး မၤသးဘၣ်လဲၤဒုးဘၣ်တမီၤကျိဒီးယ့ၢ်နၤဧၢဖါတံၢ်. ကွၢ်မးကွၢ်မးက့ၤ ခဲကီးအိၣ်ဒီးကစိၤကစၢ်ဒီး သုလဲၤမၤဝံၤလီၢ်ခံ မုၢ်နၤကီဟဲလီၤဒီဒူၣ်ဒီထၢဒုးတညီဘၣ်အီၤ. ကိးတဂ့ၤ ကိးတဂ့ၤ ဖါတံၢ်တဝီသးပှၢ် ဘၣ်ဃးလၢသ့ၣ်တခိၣ်န့ၣ်အလိၤန့ၣ် ဂုၢ်မ့ၢ်အိၣ်ပှဲၤဘိလဲၣ်န့ၣ် ဘၣ်ဃးလၢဂုၢ်အလၢာ်ဒိၣ်ဒိၣ်သ့ၣ်တဖၣ်န့ၣ် ပကမၤသံကိးဘိဒဲးလီၤမးနီၤ. ပှၢ်တဘျီန့ၣ်နီၤ မိၤဆိတဒါန့ၣ်ကွၢ်ဃီၤဝဲဘၣ်ဃးလၢပကတဲမးနၤ ကုထိၣ်ပှ့ၤန့ၣ်နၤ ဖိဒိၣ်ဖါတံၢ်ဒုးနၤလီၤတံၢ်လီၤဆဲးလီၤ ကဲအဝဲဒီးမုၢ်ဒီးလါဒီးဘၣ်လီၤယ့ၢ်လံ. တကၠိဒီးမုၢ်ဟါလီၤထံၣ်ပူၤနၢကျဲလၢၤဘၣ်မးနီၤ. ဖါတံၢ်ဒီးဒိၣ်ဖုသၢဂၤဟီဒီး ဟဲထီၣ်ဒီးတၢ်လီၢ်ယံၤလီၤက့ၤ ဒီးလီၤဘှံးလီၤတီၤပၠးဒီး အဝဲအံၤ ပကအိၣ်ဘှံးအိၣ်သါဖဲတဝီသးပှၢ်ဟံၣ်လီၤ တနၤညါအံၤ ဒ်သိးတဲတ့ၢ်အသိးန့ၣ် ခဲမုၢ်ဆ့ၣ်ဒုး မုၢ်ဝါထီၣ်ပံလ့ပံလ့ပံလ့ဒုးဘၣ်ဖျိးလီၤ ဖိဒိၣ်တဝဲ. အဝဲန့ၣ်လီၤ အဝဲန့ၣ်လီၤ ဖါတံၢ်ဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ်တဲလိာ်သးဘၣ်နၤ ဘၣ်နၤ ဘၣ်နၤနီၤ တီၢ်ပြါက့ၤသးလၢတဂၤကစၢ်အံၤကစၢ်ဃီန့ၣ်လီၤတဝဲ. မိၤဆိနီၤ တၢ်တဒါဒုးတနၤန့ၣ် ကဘၣ်မ့ၢ်တ့ၢ်ဝဲဖဲတဝီသးပှၢ်ဟံၣ်လီၤတဝဲ. ဟဲက့ၤခီခီတဲသကိးတၢ်ခီခီနီၤ ဘၣ်ဃးလၢကုထိၣ်ပှ့ၤဒီးဖါတံၢ်မိၤကျိန့ၣ်တဝဲ. တဘျီဒီးဖါတံၢ်မိၤကျိသံကွၢ်သံဒိးထီၣ်ဝဲနီၤ ဘၣ်ဃးလၢပကတဲမးနၤ အဝဲဒၣ်ကုထိၣ်ပှ့ၤန့ၣ် ကဲဖိဒိၣ် ပှၤနဂၤသးကွၢ်ဃဲဃဲနီၤ ပှၤဘၣ်ဒုဘၣ်ဒ့က့ၤမးနၤဧၢ. အမိၤဆိဝဲဖါတံၢ် တၢ်ကဘၣ်တဲပၠးနၤအဂ့ၢ်အကျိၤဒီးတဲတတီၤအိၣ်ဒီးက့ၤမးနီၤ. က့ၤမ့ၢ်တုၤလၢဟံၣ်လၢဃီအီၣ်မ့ၤအီထံမတၤမ့ၢ်ဝံၤမးတဝဲ. တဘျီန့ၣ်က့ၤဝဲဘူးလီၤဘူးလီၤဘူးလီၤနီၤ မါန့ၣ်အိၣ်ဝဲဟံၣ်ပူၤန့ၣ် ကွၢ်လီၤဝဲသ့ၣ်န့ၣ် ဒီးဖျီၣ်ဖါတံၢ် ဒီးဖျီၣ်ကၠီတၢ်အံၤ မတၤဒုးက့ၤထီၣ်သးလီၤ ကွၢ်ကၠူၣ်သုဖဲတဝီသးပှၢ်ဟံၣ်န့ၣ် တဲသကိးတၢ်နၤဧၢ, လီၤဂာ်ဒ်သိးပှၤဒီးမှံတပျီၤသ့ၣ်တဖၣ်ဟဲလီၤမၤဒီဒူၣ်ဒီထၢန့ၣ် တဒီဒူၣ်ဒုးတဒီဒူၣ်ဒီးယ့ၢ်ဘၣ်နၤဧၢ, ဒ့မုၣ်သနာ်က့လွံၢ်ဂၤအါကတၢၢ်ဒီးယ့ၢ်လီၤဒီး မ့ၢ်ဒၣ်မိၤဆိတဒါဒၣ်ဝဲ, အိ, နတဲယၤလၢညါမိၤဆိတဒါဖဲအိၣ်မုၢ်နုာ်တဂၤန့ၣ်ဒီး, မ့ၢ်လီၤ ဒ့မုၣ်မိၤဆိတဒါဒုးအိၣ်တၢ်တဒါလီၤတဝဲ က့ၤထီၣ်ဖဲဟံၣ်ပူၤန့ၣ်ဒီး ကျီကျီကျါကျါနၤဧၢ, ဆ့ၣ်နီၤအိၣ်ဘှံးအိၣ်သါက့ၤဝဲမတၤဝံၤဒီး, အီၣ်မ့ၤအီထံမတၤဝံၤလီၤန့ၣ်ဒီး ဘၣ်ဃးလၢ ဖါတံၢ်မီၤကျိၤဒီးသ့ၣ်ညါဝဲလၢမိၤဆိပကတဲမးနီၤ, တၢ်တဒါပကတဲမးနၤ ဂ့ၢ်ကျိၤတစဲးဖိတဝဲ တဘျီန့ၣ်ဒီး ဘၣ်ဃးလၢကုၢ်ထိၣ်ပှ့ၤဒီးစံးပၠးအီၤတတီၤဘၣ်တတီၤဒီးတဆီဘၣ်တဆီနၤ တုၤလၢကတၢၢ်ကတၢၢ်လီၤန့ၣ်တဝဲ အိ, မ့ၢ်က့ၤနၤအံၤဒုး တၢ်သံတၢ်ဘၣ်အိၣ်လီၤနလိၤမးတကးမး ဖိဒိၣ်, နတၢ်သ့ၣ်ညါလိာ်သးဒီးတၢ်ကစူၤတၢ်ကစၢ်အိၣ်ယမုၢ်နၤအံၤ, အဝဲန့ၣ် ကိးဝဲမံၤလၢဖုဒ့ၣ်ဘု, ဖုဒ့ၣ်ဘုအိၣ်ဒီးနိၣ်တနိၣ်ဖဲန့ၣ်, နလဲၤဒုးတၢ်စူၤခါဆၢကတီၢ်ဒုး ဒ့မုၣ်လဲလဲန့ၣ် တဘ့ၣ်ဘ့ၣ်ဒုးအါယၤပၢ်ယၤက့ၤမးနၤဧၢ ဖါတံၢ်တဝဲ တဲဒၣ်နီၤ ဘၣ်ဃးလၢခဲမုၢ်ဆ့ၣ်ကလဲၤမၤဝဲဂုၢ်ဖးဒိၣ်တဒ်န့ၣ်ဒီး တဲထီၣ်သးဘၣ်နၤ ဘၣ်နၤဘၣ်နၤလီၤန့ၣ် ဒီးမုၢ်ဟါဒီးတီပြါသးလီၤတဝဲ မ့ၢ်ဘၣ်တဲလၢအဖုၣ်န့ၣ်ဒီး တုၤလၢမၤသးမုၢ်ဝါထီၣ်ပ့လ့ ပ့လ့ ပ့လ့နၤ ဘၣ်ဃးလၢကုၢ်ထိၣ်ပှ့ၤဒီး ဖါတံၢ်မီၤကျိၤန့ၣ် ကထီၣ်ဂီၤမးတဝဲ ကွၢ်ဃီၤကၠိတၢ်လၢတဝီသးပှၢ်ဟံၣ်ပူၤန့ၣ်နီၤ မၤသးမ့ၣ်အူတကဲဒံးဘၣ်တဝဲ တဘျီဒီးကုၢ်ထိၣ်ပှ့ၤတဲထီၣ်ဝဲနၤဧၢ, ဒီးဖျီၣ်သးဖါတံၢ်တဒါတဂၤဒီး တဲဝဲကမၤဂီၤဂီၤဒီး အံးထံလီၤခီထံးပ့လ့ ပ့လ့လံ, သနာ်က့တထံၣ်ပၢၢ်ထီၣ်ဒ်လဲၣ်ဝဲတဂၤအံၤ ကွၢ်က့ၤဝဲယၢ်ခီ ယၢ်ခီ ယၢ်ခီတဖျၢၣ်ဖိနၤဧၢ, မိၢ်ကပိာ်ထီၣ်ပ့လ့ဒီးယလီၤဝဲ, ကဲအဝဲအံၤကတဲာ်ကတီၤသးဖါတံၢ်ဧၢ, ပိာ်သးခံအီၤ သ့ၣ်တခိၣ်တမ့ၢ်ထံၣ်ဒုးပှၤဖးလီၤတူၢ်လီၤဆီနၤ, ဂုၢ်ဖးဒိၣ်ဘံဝဲဒီတဘိန့ၣ်ဒီး ကဲထီၣ်သးဒ်လဲၣ်မးတဲတဘၣ်ဘၣ်နၤဧၢ, သနာ်က့ဒ်သိးမိၤဆိဖါတံၢ်တဒါတဲဝဲဒုးမ့ၢ်ဒၣ်ဂုၢ်ဖးဒိၣ်သ့ၣ်မးနီၤ တဘျီန့ၣ်ဒီး အိၣ်ခိးက့ၤဝဲနၤ မိၤဆိတဒါဒီးပှၤသၢဂၤန့ၣ်နၤ လဲၤသးတစ့ဖိလီၤနၤ, စံၣ်လီၤလံဒီး ဖဲတဝီသးပှၢ်ဃီလိၤန့ၣ်တဝဲ, ဖျါဝဲသူ သူသူနီၤတဖျၢၣ်ဖိ ပိာ်ထီၣ်သးက့ၤလွံၢ်ဂၤနၤ ဟဲလံနၤဧၢတဝဲ, ဟဲဝဲဘူးလီၤ ဘူးလီၤ ဘူးလီၤနီၤ တဘျီန့ၣ် ကွၢ်ထီၣ်ကၠိတၢ်လၢမၤသးနၤ ကုၢ်ထိၣ်ပှ့ၤဟံၣ်ပူၤန့ၣ်ဝဲ ဒီးဖျီၣ်ဖိဒိၣ်, တုၤလံမုၢ်ဖါတံၢ် တုၤလံကဲ ဖိဒိၣ်ဖျီၣ်လီၤတဝဲ, တဘျီန့ၣ်ဒီး စံၣ်လီၤဝဲကိညိကိညိနၤဧၢ, ထီၣ်ထီၣ်ဃ့ၢ်ဃီလၢဟံၣ်ပူၤလီၤန့ၣ်ဒီး, ဘၣ်ဃးလၢကုၢ်ထိၣ်ပှ့ၤန့ၣ် ထိထီၣ်ခိၣ်လိၤလိၤဖဲဂုၢ်ဖးဒိၣ်သ့ၣ်န့ၣ်ဖျီၣ်လီၤတဝဲ, တဘျီန့ၣ် လွဲ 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 လွဲနၤ, လွဲအိၣ်ဘှံး, လွဲအိၣ်ဘှံးနီၤ ဘၣ်တဲလၢဖုဒီးတၢ်မၤသးဃုာ်အီၤဒုးတၢ်ဘၢၣ်စၢၤယံာ်ဒီးယံာ်တဝဲ တဘူးတယံၤအီၤဒုးမၤသးဒ်သိးကွၢ်ကၠိဝဲဃုာ်ဖျါထီၣ်ယ့ၢ်လီၤနီၤ, ဘၣ်ဃးလၢကုၢ်ထိၣ်ပှ့ၤတဲထီၣ်ကဲဖါတံၢ်ကိးနံၤနီၢ်ဂၤဒဲး လဲၤအိၣ်ဘှံးအိၣ်သါဖဲသးဒဲန့ၣ်မးနီၤ, ထီၣ်လိၤလိၤဖဲကုၢ်ထိၣ်ပှ့ၤဒဲန့ၣ်တဝဲ, လဲၤတုၤဖဲကုၢ်ထိၣ်ပှ့ၤဒဲလီၤန့ၣ်ဒီး မၤသးဆ့ၣ်နီၤအိၣ်ဘှံးအိၣ်သါဝဲနၤဧၢ, ကျီကျီကျါကျါနၤ, အိၣ်အံၤကသူၣ်သးယၢ်ခီ ယၢ်ခီ ယၢ်ခီနၤ ကဲ ဖိဒိၣ်အဝဲဒုးမၤတဘၣ်ဘၣ်အီၤ, အီၣ်မ့ၤအီထံမတၤမ့ၢ်ဝံၤမးဒီး ပကထီၣ်ဖဲဂုၢ်ဖးဒိၣ်တၢ်လီၢ်န့ၣ်အီၤ, ဂုၢ်ဖးဒိၣ်သ့ၣ်တခိၣ်န့ၣ်, ခံမံၤတမံၤဒီးန့ၣ် အဝဲအံၤမၤတဘၣ်လီၤယ့ၢ်ဘၣ်, သနာ်က့နၤ ဖါတံၢ်ဒုးဘၣ်စံးဘျုးစံးဖှိၣ်နၤဖးဒိၣ်, နမ့ၢ်ဝဲတဂၤလၢသ့ၣ်ညါတိစၢၤမၤစၢၤတၢ်တကးဒံးဘၣ်, နမ့ၢ်ဝဲသူၣ်က့သးဝါတဂၤလီၤမးနီၤ, ကွၢ်တအိၣ်ဘၣ်, ကွၢ်တအိၣ်ဘၣ်ဖါတံၢ် ကဲ ဖါတံၢ်အဝဲဒုးမၤတဘၣ်လီၤယ့ၢ်ဘၣ်နီၤ, သနာ်က့ဒုး သးအဲၣ်ဒိးဃ့နၤတၢ်မၤစၢၤတမံၤ ဖါတံၢ် နၤဒုးသးကွၢ်နၤဒုးမိၤဆိဒုး, သနာ်က့ဒီးဒ်သိးသးမၤစၢၤနၤအသိးဒုး, သးဃ့နၤတၢ်မၤစၢၤဒုး နမၤစၢၤသးကညီလီၤသးဆိကမိၣ်န့ၣ်, တဲဟီတဲဟီတဘၣ်နီၤ မ့ၢ်ဝဲအတိၤအနၢ်တဂ့ၤ ပာ်လီၤသးဒ်သိး ဒီဖိဒိၣ်ဖါတံၢ်လီၤ. တဘျီန့ၣ်ဒီး ကုၢ်ဒိၣ်ပှ့ၤန့ၣ် ကွၢ်ထီၣ်ကၠိတၢ်လၢမုၢ်ထီၣ်တခီန့ၣ်နီၤ, တဘျီန့ၣ်ကွၢ်ဃီၤက့ၤဝဲဘၣ်ဃးလၢမိၤဆိ မိၤဆိလဲၣ်နီၤ, ဖါတံၢ်မိၤကျိအမဲာ်တဝဲ အံၤ အဝဲအံၤ ကိးဝဲမံၤလၢဖါတံၢ်မိၤကျိနီၤ, မ့ၢ်ဒၣ်သးဖါတံၢ်တံၢ်နီၢ်လံ, တဘျီအဂ့ၢ်အကျိၤကဲထီၣ်သးဒ်လဲၣ်န့ၣ်, စံးပၠးဝဲတဲပၠးဝဲနီၤ, ဘၣ်ဃးလၢပကတဲမးနၤ, မိၤဆိတဒါနီၤ, ဘၣ်ဃးလၢဖးမိၤကျိအဂ့ၢ်အကျိၤန့ၣ်ဝဲ တဲပၠးဝဲနီၤ တတီၤဘၣ်တတီၤ, တဆီဘၣ်တဆီနၤ တုၤလၢကတၢၢ်ကတၢၢ်လီၤန့ၣ်တဝဲ, အကွၢ်တအိၣ်ဘၣ် အဝဲအံၤ ဖဲသးလီၢ်ခံသၢဂၤအံၤ, အဝဲအံၤဒီးသးတဂၤဒုး ဘၣ်ဃးလၢခးချံခးပျၢ်ဒုးလိၣ်တဲလၢၤဘၣ် ဖိဒိၣ်, ကဲ နမ့ၢ်တနာ်ဖါတံၢ်ဘၣ်န့ၣ် ဖါတံၢ်ကစၢ်ပၠးနၤနီတထံၣ်တဝဲ တဘျီန့ၣ်နီၤ မိၤဆိတဒါန့ၣ်နၤ ထုးထီၣ်ဝဲချံတဘိနၤ, ဝဲညီလၢခံလၢပျၢၤနီၢ်ဒိၣ်နီၤ, ချံဘိတဘိန့ၣ် ထဲသိးခီမုၢ်န့ၣ်နၤဧၢတဝဲ, ဖံထီၣ်ဝဲန့ၣ်နၤ သီၣ်မၤဝံၤလၢ်တဝဲ, ခးဝဲဒ်န့ၣ်လဲၤမၤဖီလၢ်တဝဲ, သ့ၣ်ထဲသိးခီကံဒုၣ်နၤဧၢ, အိၣ်ဖဲန့ၣ်တခိၣ်ခံခိၣ်ဘၢတးအီၣ်သးန့ၣ် ဖျိပျီတဝဲ, ပှၤစုဆူမးနီၤ မိၤဆိတၢ်တဒါန့ၣ်သိး တၢ်တဲဝဲပိၢ်န့ၣ်ဝဲ နၤအီၣ်ဒုးနၤအီၣ်နၤလီၤ ဖါတံၢ် သနာ်က့ဒုးမၤသးကၠီလိာ်ကၠီပၤနၤဧၢ, ခူဒိၣ်ဝ့ၢ်ဒိၣ်အပျဲၢ်အဘီၣ်အါဒ်လီၤဒီးလၢကျါ, မ့ၢ်အိၣ်ဒီးတၢ်သ့တၢ်ဘၣ်ပှၤလၢဖျဲးဖျဲးဒုး, သနာ်က့မ့ၢ်ပတိပှဲၤန့ၣ်တန့ၢ်ဒုးတဲလီၤတံၢ်တဘၣ်မးနီၤ. အကွၢ်တအိၣ်ဘၣ် တၢ်လၢပနီၣ်ဂံၢ်စၢ်အံၤ ဖိဒိၣ်ဧၢ, ပကမၤတၢ်ဒူဒူဒုး ဒ်သိးတဲတ့ၢ်လီၤ အီၣ်ချၢသၣ်ကဘၣ်ကနၣ်ချံသီၣ်ဒီးက့ၤ, ပကဘၣ်သူလၢပခိၣ်နူာ်လီၤမးနီၤ. အဝဲန့ၣ်လီၤ အဝဲန့ၣ်လီၤ ဖါတံၢ် ကဲကဲ တဲတမံၤဘၣ်တမံၤ ဂဲၤအီၣ်ဂဲၤအီလီၤတဝဲ. တဘျီန့ၣ်ဒီး ဒိထီၣ်မ့ၤဒိထီၣ်ထံနီၤ ဒ့အီၣ်က့ၤဝဲနီၤ တၢ်ဒိးတၢ်လၣ်နၤဧၢ ဂဲၤအီၣ်ဂဲၤအီနီၤ ဆွဲဖိတဒီဖိနီၤ လူၤဖီၣ်အီၣ်ဝဲနၤဧၢတဝဲ. တုၤလီၤအီၣ်မ့ၤအီထံမတၤဝံၤနီၤ က့နီၤ အီမီထူတဲတကိးတၢ်နီၤ ကလဲၤထီၣ်လိၤလိၤဝဲဂုၢ်ဖးဒိၣ်သ့ၣ်တခိၣ်န့ၣ်ဝဲ. တဘျီန့ၣ်နီၤ ကနၣ်ဖဲလီၤဘှံးလီၤတီၤဘျါနီၤ ကပၢၤကဝါခုၣ်လီၤဘျီန့ၣ် ကဲဖါတံၢ် အဝဲဒုး သုးနံၤသုးတၢ်ဆၢကတီၢ်သ့ဘၣ်မးနီၤ ဖျိးလီၤတဝဲ. တဘျီန့ၣ်နီၤ ညါအိၣ်လီၤမး ဆီဆီဆီနီၤ ထီၣ်ဖဲပကတဲမးနၤဧၢ ကုထိၣ်ပှ့ၤအဃုာ်ခိၣ်ထီၣ်န့ၣ်တဝဲ. တဘျီန့ၣ်နီၤ ထီၣ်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 တုၤလၢမၤသးဒၣ် ကုထိၣ်ပှ့ၤဃုာ်ခိၣ်ထီၣ်နီၤ တလၢလီၤန့ၣ် နၢၤလီၤလံ. ကဲကဲ တၢ်သ့ၣ်တဖၣ်အံၤအါအါဂီၢ်ဂီၢ်ဒ်အံၤ အိၣ်ဒီးကစၢ်ဒုးတဲတဘၣ်လီၤက့ၤဝဲအီၤ. သနာ်က့န့ၣ် ပကဘၣ်လဲၤဒုး ကွၢ်စုကွၢ်လံၤတၢ်ကွၢ်ခီၣ်ထံးမဲာ်ညါဒီးက့ၤတဝဲ. အိးထီၣ်ဝဲကုထိၣ်ပှ့ၤနၤဧၢ ခံန့ၣ်နၤဧၢ တကျိၤနီၤ တဘျီန့ၣ် လဲၤ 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 တဘူးတယံၤလီၤန့ၣ် ကွၢ်ကၠိဝဲဖျါထီၣ်ယ့လီၤနီၤ ဝံၢ်ဂုၢ်ဖးဒိၣ်လဲၤလဲၤနၤဧၢ. ဖါတံၢ်မိၤကျိနီၤဒီး ပကတဲမးနၤဧၢ အဝဲမိၤဆိတဒါပှၤသၢဂၤန့ၣ်နၤဧၢ ကွၢ်ထံမးဝဲသ့ၣ်တခိၣ်န့ၣ်တဝဲ. ဖါတံၢ်မိၤကျိတဲဝဲ သ့ၣ်ဒိၣ်သ့ၣ်ထီဒီးဂုၢ်ဘံညီဒီးတဘိယၤသး တၢ်အိၣ်မူယၤသးထံၣ်နီတဘျီလဲၣ်တဝဲ. ကဲကဲ အဝဲအံၤမၤတဘၣ်ဘၣ်နၤဧၢ ကျီန့ၣ်နီၣ်က့ဆဲးတိလီၤတဲာ်လၢအဒိၣ်ဒိၣ်သ့ၣ်တဖၣ်န့ၣ် ခိးဒီကိးဘိနၤဧၢ. အဝဲအံၤလၢအဒိၣ်ဒိၣ်ဒုး အဝဲတဘၣ်မၤသံလီၤတဝဲ. လဲၤတရံးဝဲနီၤ သ့ၣ်ဖးဒိၣ်တခိၣ်နီၤ ဖဲဂုၢ်ဘံပာ်ဝဲန့ၣ်နၤ လူၤစးဒၣ်ယၤခီ ယၤခီ ယၤခီနၤ. ကနၣ်ဖဲပကတဲမးနၤဧၢ ကွဲးလီၤလံလီၤန့ၣ် ကဲဖါတံၢ် ယကတဲပျးသုနီၤ ကိးနံၣ်နီၢ်ဂၤဒဲး ကနၣ်သးကလုၢ်တဝဲ. ကုထိၣ်ပှ့ၤစံးပျးဝဲနီၤ ပျးစုပျးခီၣ်နၤဧၢ ကဘၣ်မၤဒ်န့ၣ် ကဘၣ်ဆဲးလီၤတဲာ်ဒ်န့ၣ် ကဘၣ်ခွဲးဒ်န့ၣ် ကဘၣ်မၤသံဒ်န့ၣ် တဲပျးဝဲတတီၤတတီၤနီၤ တုၤလၢကတၢၢ်ကတၢၢ်လီၤန့ၣ် ကျီန့ၢ်ဝဲဝၣ်လံတဝဲ. ကျီန့ၢ်ဝဲဝၣ်နၤဧၢ ဘၣ်နီၤနီၤဒီးမၤသးနၤ ဃုန့ၢ်ဝဲနီၤ ဝၣ်ခိၣ်လၢတယၢၢ်ဂ့ၤဂ့ၤနီၤယ့လီၤတဝဲ. တဘျီန့ၣ်နီၤ ကနၣ်လိၤလံဧါ လိၤလံလီၤန့ၣ်နီၤ ပှၤခွဲးလီၤတဲာ်ဝဲလၢဒိၣ်ဒိၣ်တဘိနၤဧၢ ဖဲတၢ်ခီၣ်ထံးတဝဲ. ပှ့ၢ်ချ့မးနၤဧၢ မဲာ်သၣ်ဂီၤအူဒီးယ့လီၤနီၤ ဖိကျါဝဲပှၤကညီဖဲန့ၣ်နၤဧၢ. ပှၤပလဲၣ်ချုးလီၤက့ၤ ပှၤတီဖဲခိၣ်သၣ်ဃံန့ၣ်ထး ပှၤတီဖိလီၤဒီးသံလီၤယ့လီၤနီၤ ကဲန့ၣ် တၢ်တဲဝဲဂံၢ်တထီဘၣ် တဲဝဲမၤသံဝဲနီၤ ဘၣ်ဃးလၢဂုၢ်ဖးဒိၣ်သ့ၣ်တဖၣ်န့ၣ် လၢအဒိၣ်ဒိၣ်န့ၣ်ဝဲ. တဘိဝံၤတဘိ တဘိဝံၤတဘိနီၤ တုၤလၢမၤသံဝဲန့ၣ် အဘိလၢ 20 30 ယဲနၤဧၢ တၢ်တဲဝဲ. သ့ၣ်တခိၣ်န့ၣ်အလိၤန့ၣ်နီၤ ဂုၢ်ဖးဒိၣ်န့ၣ် မၤသးဒ်သိးလီၤစှၤထီၣ်ကယီယီအိၣ်တ့ၢ်က့ၤလၢမၤသး ထဲသိးခီၣ်ကံၢ်ဒုနီၤ မၤသးဒ်သိး ဆံးန့ၢ်ခီၣ်ကံၢ်ဒုလီၤတဝဲ. ပှၤန့ၣ်တဒ်ဒုစှၤမးနၤဧၢတဝဲ. တဘျီန့ၣ်နီၤ ဘၣ်တဲလၢဖုန့ၣ်နီၤ ဘၣ်ဃးလၢပကတဲမးနၤ မိၤဆိသၣ်တဒါန့ၣ်နီၤ ကွၢ်ဃီၤဝဲမၤသးဒ်သိးကုထိၣ်ပှ့ၤနၤ စံးဘျုးစံးဖှိၣ်ဖးဒိၣ်ညါ. ကဲဖိဒိၣ် တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲနၤ ဘၣ်ဃးလၢဂုၢ်ဖးဒိၣ်တဒ်ဖဲထီၣ်မၤလီညါအံၤန့ၣ် အဝဲအံၤသရၣ်ဖးဒိၣ်အိၣ်တဂၤမးနီၤ သနာ်က့န့ၣ် အဝဲန့ၣ် ဘၣ်ဃးလၢပှၤဂဲၤကသံၣ်ဂဲၤကသီ ပှၤယီၤဝဲလၢကသံၣ်ကျါကသီကျါမးနီၤ ဂဲၤဝဲဒီးတၢ်သ့တၢ်ဘၣ်အဃိသတးန့ၣ် ပှၤကညီတဂၤနဖီတ့ၢ်အီၤမဲာ်ချုးန့ၣ် နဘ့ၣ်ကဘၣ်နၤ တဘှံးလၢပျီဖိဒိၣ်. အဃိန့ၣ် ပလိၣ်ဘၣ်ဂုၢ်ဖးဒိၣ်တဒ်ဒု မၤသးဒ်အံၤလီၤမးနီၤ တၢ်ဂုၤဂၤတအိၣ်နီတမံၤဘၣ်. သရၣ်ဖးဒိၣ်ဂၤဒုမူနီၢ်လီၤ အဝဲပကဲမိၤဆိနီၤ တဘျီတခီၣ်ဒုမၤသးဘၣ်လၢသံၣ်ပူၤပှၢ်ပူၤနီၤ ဘီသိၣ်မ့ၢ်ဂ့ၤ တၢ်ဖိတၢ်လံၤလၢအဒိၣ်ဒိၣ်နီၤ လၢမၤသံပှၤသးသမူသ့သ့ၣ်တဖၣ်န့ၣ် ပမ့ၢ်ဘၣ်သဂၢၢ်အီၤနီၤ သနာ်က့နၤဧၢ တုၤလၢ ခးဒီးချံၣ်နီၤ ကျီဒီးဃဲၤမဲာ်ချံဘၣ်န့ၣ် ဘၣ်ကနိဒီးကနိလီၤမးနီၤ ဘၣ်ကဲကီးဒီးကဲလီၤ. ကဲကီးဒု အဝဲန့ၣ်မူအဲၣ်ဒိးယ့လီၤ ဖါတံၢ်ဒုအဲၣ်ဒိးတဲသုဒ်န့ၣ်လီၤမးနီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒ်သိးနလိၣ်ဘၣ်တၢ်မၤစၢၤအီၤန့ၣ် အကွၢ်တအိၣ်ဘၣ်မးနီၤ သနာ်က့န့ၣ် ဒ်သိးနတဲပျးဖါတံၢ်အဂ့ၢ်ကျိၤန့ၣ် ဖါတံၢ်ဒုကအိၣ်ဖဲဒူသဝီအံၤ နီၢ်တသီခံသီဖိ ခိးကနၣ်ကွၢ်ဒ်နီၤ မၤသးပိာ်ပာ်ကမၤသးဒ်လဲၣ်, မၤသးတၢ်ယီၤထီၣ်ဒ်အံၤ, ဘၣ်ဃးလၢကၠီၤလိၣ်ကၠီၤပၤအပျဲၢ်အဘီၣ် ဘၣ်ဃးလၢကၠီၤလိၣ်ကၠီၤပၤခံပှၤဒု လံၣ်ထီၣ်လံၣ်လိၤဒီး ဟးထီၣ်ဟးလီၤဒု ညီလီၤမးနီၤ, တဒ်သိးတၢ်စူၤဃါဆၢကတီၢ်ဘၣ်ဖိဒိၣ်. ခံမံၤတမံၤဒီးန့ၣ် အဝဲအံၤ ဒ်သိးနဒူနသဝီတဖျၢၣ်အံၤ ကအိၣ်ဘၣ်တၢ်မုာ်တၢ်ခုၣ် ကအိၣ်ဘၣ်ဒ်သိးကပူၤဖျဲးဒီးတၢ်သံတၢ်ပှၢ်တၢ်မၤနၢၤအီၣ်ဃီၣ်အသိးန့ၣ် အဝဲအံၤဒ်သိးပမူပဒါအိၣ်အသိးန့ၣ် ပကဘၣ်လူၤစၢ်တၢ်လၢမုၢ်ထီၣ်တခီန့ၣ်နီၤ တသီကျဲမ့ၢ်ဂ့ၤ ဘၣ်မံတ့ၢ်လၢကျဲဒီးမံတ့ၢ်လၢကျဲလီၤမ့ၢ်နီၤ. အဝဲမဲတိပှဲၤဒီးတိၤလိာ်သးဒီး သနာ်က့ဒုးကဘၣ်မၤလၢခိၣ်နူာ်လီၤ ဖိဒိၣ်တဝဲ. ပှၤတဘျီန့ၣ်နီၤ မၤသးဖါတံၢ်မီၤကျိကဲးလံနၤဧၢ, အပှၤဒိၣ်ဖုတဒါ ဒ်သိးနတဲဒုးဘၣ်ထီၣ်က့ၤ ဘၣ်မနုၤဃိလဲၣ်န့ၣ် တၢ်ပလီၢ်ဂ့ၤန့ၢ်တၢ်အူ, ဘၣ်မနုၤဃိလဲၣ် လူၤစၢ်ကွၢ်တၢ်ဒ်သိးတဲန့ၣ် အဝဲဒုး မ့ၢ်ဟဲလီၤဒုး အိၣ်ခိးတနီၤမ့ၢ်နီၤ. အိၣ်ခိးတခီဒီးဟဲလီၤတခီဒုး မၤသးဒုး အဂၤမ့ၢ်အါဒုးတဲတဘၣ်ဘၣ်, အဂၤမ့ၢ်ယဂၤဒုးကွၢ်ကျဲၤက့ၤဖဲန့ၣ်ဘျီဃီဝံၤလီၤ. အဝဲန့ၣ်လီၤ အဝဲန့ၣ်လီၤ ပှၤတဲထီၣ်သးဘၣ်နၢ်နၢ် ဘၣ်လိာ်သးနၢ်က့ၤဘၣ်တဝဲ. တဘျီန့ၣ်ထိၣ်လီၤခိၣ်လိၤလိၤနီၤ ကဲန့ၣ်နၤဧၢ, ဟးက့ၤဃုဃာ်အီၣ်က့ၤဝဲတၢ်မံၤလၤနီၤ တဒိၣ်တဆံးနၤဧၢ, ဟးက့ၤခူၣ်အီၣ်က့ၤဝဲတၢ်တံၢ်တၢ်ဘိ ဒ်အီၣ်က့ၤဝဲတၢ်ဒိးတၢ်လၣ်လီၤဒီး မုၢ်ဘၣ်ဒီးယ့ၢ်လီၤတဝဲ. တဲလိာ်သးဘၣ်နၢ်ဘၣ်နၢ်နီၤ ထိၣ်လီၤခိၣ်နီၤဖဲအဝဲသ့ၣ်တဝီလီၤတဝဲ. တဘျီန့ၣ်က့ၤ က့ၤ က့ၤ က့ၤနၤ က့ၤတုၤလၢတဝီလီၤ မုၢ်ဟါမူနီၢ်လီၤယ့ၢ်လီၤတဝဲ. ကဲဖိဒိၣ်ဧၢ တဲတမံၤဘၣ်တမံၤ သနာ်က့န့ၣ် ဖါတံၢ်က့ၤဆိဘၣ်ကၢလၢတဝီသးပှၢ်ဟံၣ်လီၤဟီ. မ့ၢ်မ့ၢ်မ့ၢ်ဖါတံၢ် သနာ်က့ဖါတံၢ်ဧၢ ဒ်သိးခဲမုၢ်ဆ့ၣ်ဒုး ကဘၣ်ထံၣ်တၢၣ်ပီၣ်တၢၣ်ပီလီၤဟီ. လီၤတံၢ်လီၤ လီၤတံၢ်လီၤ အဝဲန့ၣ်ကိၢ်ဂီၤတဂ့ၤတံၢ်ဒီး မိၤဆိတၢ်တဒါန့ၣ်ဒီး ပှၤသၢဂၤန့ၣ် ထိၣ်လီၤခိၣ်လၢတဝီသးပှၢ်ဟံၣ်လီၤတဝဲ. မၤသးဒ်သိး ပကတဲမးနၤ တံၢ်မီၤကျိဒီးကုထိၣ်ပှ့ၤန့ၣ် ထိၣ်လီၤခိၣ်က့ၤလၢကစၢ်ဟံၣ်ဒီးယ့ၢ်လီၤတဝဲ. က့ၤတုၤဖဲကစၢ်ဟံၣ်လီၤန့ၣ်နၤ မၤသံကွၢ်သံဒိးဒီး ဒီဖျီသုတၢ်အံၤ မၤန့ၢ်မုာ်နၤ ဒ့မုၣ် န့ၢ်န့ၢ်ဘျုးဘိညါမ့ၢ်နီၤ သနာ်က့တဒ်တဖျၢၣ်ဒိၣ်မး ဂုၢ်သ့ၣ်တဖၣ်န့ၣ် တၢ်မိၢ်ပှၢ်ဒိၣ်ဒုးမၤသးဒ်သိးပကတဲမးနၤ ကစၢ်ဒိၣ်ဒီးယ့ၢ်လီၤတဝဲ. တဒ်ဒိၣ်ဒီးယ့ၢ်လီၤမ့ၢ်နီၤ. တမ့ၢ်ဘၣ် သုတၢ်က့ၤကၠီညၣ်နီၤခါအီၤ အိၣ်ဒၣ်ဝဲ တၢ်တၢ်ဂီၢ်ယါအံၤနၤဧၢ မၤသံတဘိဝံၤတဘိ တဘိဝံၤတဘိ ကွၢ်ဒုးဘံၣ်တဃဲၤရၣ်နၤဧၢ အီၣ်က့ၤအညၣ်မးတလီၤလၢၤဘၣ်နၤ. အမ့ၢ်ဒီးယ့ၢ် တၢ်ဖိဒိၣ်မုၣ်တံၤတဲ ဘၣ်ဃးလၢနဝၤတဲန့ၣ်နၤ အဘိအါလီၤတမၤသံလီၤဒီး ပှၤအီၣ်က့ၤတဒ် ဟံးထီၣ်တဒ်နၤ အဘိအါလီၤဒီး အီၣ်က့ၤတလီၤဒီးယ့ၢ်လီၤဝဲ ဘံၣ်ဃဲၤကုဃဲၤလၢာ်လီၤတဝဲ. တဘျီဒီးအမါနၢ်ပၢၢ်ဃီဒီးယ့ၢ်လီၤနီၤ ဘၣ်ဃးလၢကုထိၣ်ပှ့ၤတဝဲ. က့ၤထီၣ်နီၤ တၢ်န့ၣ်တဂ့ၤအီၣ်ဂ့ၤအီဝဲနီၤ အီၣ်မ့ၤအီထံမတၤဝံၤနီၤ အိၣ်ဘှံးအိၣ်သါနၤ တုၤလၢမုၢ်ဆ့ၣ်ဝါဘျီန့ၣ်နီၤ ပှၤဒူဖိတဝီဖိဖဲတဝီပူၤန့ၣ်တဝဲ တဝီသးပှၢ်န့ၣ် လူၤကိးဖှိၣ်ဝးဖှိၣ်ဝဲတနီၤနီၤ အိၣ်အဂၤ 10 ဘျဲၣ်ဘျဲၣ် 20 ဒီးယ့ၢ်လီၤတဝဲ. တဘျီန့ၣ် ထံၣ်ဖှိၣ်သးဖဲတဝီသးပှၢ်ဟံၣ်တဝဲ. ဘၣ်ဃးလၢမိၤဆိတၢ်တဒါန့ၣ်နီၤ တၢ်ဝဲနၢၤသံၣ်နၢၤပှၢ်ဒ်လီၤန့ၣ်ဒီး စ့ပၠးဝဲအဂ့ၢ်အကျိၤတီဘၣ်တတီၤဆီဘၣ်တဆီမ့ၢ်နီၤ. ဒ်သိးဒူပူၤတဝီပူၤ ကအိၣ်ဘၣ်တၢ်မုာ်တၢ်ခုၣ်ကပူၤဖျဲးဒီး ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံး တၢ်စံၣ်မှံဟးဖျိးန့ၣ် အဝဲမူဒါအိၣ်လၢပကဘၣ်လူၤစၢ်တၢ်ဒီး ဘၣ်တြီဆၢလီၤမ့ၢ်နီၤ. တၢ်ဘၣ်န့ၣ်တဝီသးပှၢ်နၢ်ကုလံနီၤ တဝီသးပှၢ်ဒီးပာ်ဂံၢ်ပာ်ဘါဝဲမိၤဆိတၢ်တဒါဒီးယ့ၢ်လီၤတဝဲ. မ့ၢ်ဘၣ်တဲလၢဖုၣ်န့ၣ် တၢ်တနံၤန့ၣ် အဝဲသ့ၣ်ကတဲာ်ကတီၤထီၣ်ဝဲနီၤ ဒ်သိးဟုဘ့ၣ်ဟုသးတၢ်အီၣ်တၢ်အီနီၤ မၤသးဖဲ 2 သီ 3 သီအဂီၢ်န့ၣ်တဝဲ. ဒီးဃဲၤဒီးကွၢ်ဒီးချံၣ်တဘီလီၤန့ၣ်နီၤ ခဲမုၢ်ဆ့ၣ်န့ၣ် ပာ်လီၤသးကထီၣ်ဂီၤဂီၤလီၤတဝဲ. တီၢ်ပြၢသးလီၤ တၢ်တနံၤနီၤ တုၤလၢမုၢ်ဆ့ၣ်ဝါထီၣ်ပံလ့လ့လီၤန့ၣ်နီၤ မၤသးမိၤဆိတၢ်တဒါဒီး ကုထိၣ်ပှ့ၤန့ၣ်နီၤ ကဘၣ်ကဲဝဲအခိၣ်ကျၢၢ်မဲာ်တဝဲ. တဘျီန့ၣ်နီၤ ပီၣ်ထီၣ်သးခံန့ၣ်နီၤ တလီၤဆီဒီး ပကတဲမးနၤ လဲၤဒုးလဲၤယၤတၢ်ဒီးယ့ၢ်ဝဲတဝဲ. တဘျီန့ၣ်နီၤ လွဲ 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 လွဲနီၤ လဲၤထီၣ်ဝဲဒၣ်ဖဲပကတဲမးနၤဧၢ ကုထိၣ်ပှ့ၤနၤဧၢ အိၣ်ဝဲတၢ်လီၢ်န့ၣ်ဝဲ. တဖျဲဝဲဒီးထီၣ်က့ၤဝဲနီၤ ဖဲသ့ၣ်အိၣ်ဝဲဒီးဂုၢ်ဖးဒိၣ်တၢ်လီၢ်န့ၣ်ဝဲ. တဘျီန့ၣ်လွဲ လွဲ လွဲလီၤ ကွၢ်ကၠိက့ၤဝဲနၤဧၢ သ့ၣ်တခါန့ၣ်နၤ ဖဲဂုၢ်ဖးဒိၣ်န့ၣ်တဝဲ. ဝ့ၢ် ဂုၢ်ဖးဒိၣ်သ့ၣ်တဖၣ်တအိၣ်နီတဘိလၢၤဘၣ်နၤဧၢဝဲ. သနာ်က့န့ၣ်နီၤ မၤသးဒ်သိးအသံသ့ၣ်တဖၣ်န့ၣ်အိၣ်လီၤတဝဲ. တဘျီန့ၣ်နီၤ ဘၣ်ဃးလၢကုထိၣ်ပှ့ၤနီၤ သံကွၢ်သံဒိးထီၣ်ဝဲ ဘၣ်ဃးလၢမိၤဆိတၢ်တဒါန့ၣ်ဒီးဖျိးထံ အသံသ့ၣ်တဖၣ်ဒုးအိၣ်လီၤမ့ၢ်နီၤ စၢၤပအိၣ်လီၤသးဖဲန့ၣ်နၤ ကဲသ့ၣ်ဃံဝါမုၢ်န့ၣ်တဝဲ. ကွၢ်ကဒါသ့ၣ်တခိၣ်န့ၣ်နီၤ အိၣ်မးဘျ့ငီကလးတဝဲ. ဂုၢ်ဖးဒိၣ်တဘိမးတအိၣ်လၢၤဘၣ်နၤဧၢတဝဲ. မ့ၢ်နသ့ၣ်ညါဒီးယ့ၢ်ဘၣ်နၤ ဖါတံၢ်, ဖါတံၢ်တဒါ နဝဲကဲမိၤဆိဟးအီၣ်ပှၢ်မ့ၢ်နီၤ. ဖါတံၢ်ဒုးထံၣ်ယၤတဘၣ်လီၤယ့ၢ်ဘၣ်ဖိဒိၣ်, ဘၣ်မနုၤဃိလဲၣ်န့ၣ်နီၤ သနာ်က့ဒီးပမၤသံအီၤဘိအါဒံးဘျီဒီး ထံၣ်လီၤဝဲဒီးမူတကိးသ့ၣ်တဖၣ်သံအါဘျီဒီး အိၣ်ဝဲတမုာ်လၢၤဘၣ်ဒီး ကဃ့သးလၢတၢ်လီၢ်ဂၤဒုးတဲလီၤတံၢ်တဘၣ်ဘၣ်တဝဲ. တဘျီန့ၣ်လွဲလီၤနီၤ တဘျီန့ၣ်နီၤ လွဲလွဲလွဲနီၤ တလၢထီၣ်ဝဲနၤဧၢ ဂုၢ်ဖးဒိၣ်ပကတဲဘၣ်နၤ. အိၣ်ဝဲတၢ်လီၢ်တၢ်ကျဲဘျီန့ၣ်နီၤ တဘျီန့ၣ်နၤ ကွၢ်ကၠိဝဲလၢအယံၤနီၤ ဖျါကဒၢကဒၢမၤသးဘၣ်လဲၤဖးယံၤနီၤက့ၤဝဲ ဆ့ၣ်နီၤအိၣ်ဘှံးအိၣ်သါဖဲန့ၣ်ဃဲ ဃဲဃဲနၤ ကဲ ဖါတံၢ်တဒါန့ၣ် လဲၤထံၣ်လိာ်သးဒီး နကၠီနၤဧၢ ဖုဒ့မုၣ်ဒံးဒီး အိၣ်ဒၣ်ဆိပာ်စၢၤဖဲအကျီအကျါန့ၣ်မ့ၢ်နီၤ အရ့ဒိၣ်လၢကဘၣ်လူၤစၢ်ကွၢ်တၢ်လၢမၤသးဒူဖိတဝီဖိအဂီၢ်တဝဲ တဘျီန့ၣ်လွဲၤ လွဲၤ လွဲၤမးတဲလၢ အဖုန့ၣ်နီၤ တလၢထီၣ်က့ၤဝဲနၤဧၢ မၤသးဒ်သိးနၤ ဖုဒ့မုၣ်အတၢ်လီၢ်တၢ်ကျဲဘျီန့ၣ်တဝဲ ခီလီၤပှၢ်ဒိၣ်ပှၢ်ထီပူၤလံ ကဲကဲ လၢဃုအီၣ်ဃးအီၣ်တၢ်ဒီးဃုအီၣ်ဃးဒီး လၢဖီအီၣ်မ့ၤဒီးဖီအီၣ်မ့ၤလီၤ အဝဲမၤတဘၣ်ဘၣ်. တဘျီန့ၣ်ဃူမး ဒီဒူၣ်ဒီထၢနီၤ ပာ်လီၤထၢၣ်ပာ်လီၤမီၤနၤဧၢ ဒိထီၣ်မ့ၤဒိထီၣ်ထံတနီၤနီၤ ဃုအီၣ်ဃးအီၣ်တၢ်တနီၤလီၤဝဲ. တဘျီန့ၣ်နီၤ မၤတဲလၢဖုန့ၣ် အီၣ်မ့ၤအီထံမတၤဝံၤနီၤ မုၢ်ဒုလီၤယၢၤဘီဘီဘီလီၤဝဲ. ကဲ ဖိဒိၣ် အဝဲဒုးလဲၤတကုာ်ဘျီန့ၣ် ဒုးမုၢ်ဒုးကဘၣ်န့ၢ်ပှၤလီၤမ့ၢ်နီၤ ဘၣ်ဃုန့ၣ်လီၢ်မံလီၢ်ဂဲၤလၢဘံဘံဘၢလီၤဝဲ. တဘျီန့ၣ်နီၤ လဲၤတကုာ်လီၤဒီးဃုဝဲလီၢ်မံလီၢ်ဒါလၢဘံဘံဘၢဘၢနီၤ ထံၣ်ဝဲတၢ်လီၢ်တတီၤနၤဧၢ မၤသးတၢ်လီၢ်ပၢၤက့ၤမး ဘိးဒီးထံဘိးဒီးနိဒီးယံာ်လီၤဝဲ. ဃုဒီးဝဲသ့ၣ်မုၢ်ဃိဝၣ်မၤက့ၤလီၤဝဲဖးဒိၣ်နီၤ အီၣ်က့ၤဝဲနီၤ မ့ၢ်ဆွ့မ့ၢ်ကၠီန့ၣ်လီၤဝဲ. ဆ့ၣ်နီၤတဲဒၣ်နၤဧၢ တဝဲ တဝဲတဝဲနီၤ ကုာ်လီၤမုၢ်ဖးဒိၣ်တဝဲ. ကဲ မံဒုးလၢကလဲၤအီၣ်အဝဲအံၤ တၢ်လီၢ်တၢ်ကျဲတီၤဒုး တၢ်ဖိတၢ်လံၤလၢအဒိၣ်အထီမၤသံပှၤသးသမူသ့ၣ်တဖၣ်န့ၣ် တဘျီတခီၣ်ဒီးကလ့လိၤလ့ထီၣ်အိၣ်ယၤဒီးတဲလီၤတံၢ်တဘၣ်မ့ၢ်နီၤ. တဘျီန့ၣ်နီၤဖးဝဲခံဒူၣ်မ့ၢ်နီၤ. တၢတဒူၣ်န့ၣ်နီၤ ကုးထိၣ်ပှ့ၤဒီးဖါတံၢ်မီၤကျိဒီးပှၤဒူဖိတဝီဖိတဒူၣ်တဝဲ. မီၤဆိတဒါဒီးအပှၤသၢဂၤနီၤ ဒီးပှၤဒူဖိတဝီတဒူၣ်တဝဲ. ခွဲးလိာ်သးခံဒူၣ်တဘျီန့ၣ် ကဲ အဝဲအံၤ မ့ၢ်ကမံဆိလၢမ့ၢ်နီၤ တဒူၣ်ဒူၣ်တကဘၣ်မံဆိလၢလီၤတံၢ်လံ. မၤသးလၢပကတဲမးနၤ မီၤဆိတဒါဒီးပှၤန့ၣ်နီၤ မံဆိတဝဲ. တီၢ်လီၤဒီးမံဒီးယံာ်လီၤနီၤ သံၣ်ဘိပှၢ်ပူၤနၤဧၢ, မံမုာ်ဒုး ပဘၣ်တဲပှၤသးပှၢ်တဲဝဲဒ်လဲၣ်န့ၣ်, အီၣ်သကိးဝံၣ်မံသကိးလၢနီၤ ပှၤတဲသကိးဝဲဒၣ်နံၤနူၤ နံၤနူၤ နံၤနူၤနီၤ လဲၤသးတစဲးဖိနၤ တၢ်အိၣ်မၤဘှ့ၣ်ယၢၤ အိၣ်က့ၤဝဲနီၤ ဒ်သိးပကတဲမးနၤ တကံၢ်ဖိဒါဘီဖိမ့ၢ်တကျဲဖိနီၤ လၢဟီၣ်ခိၣ်လာ်သ့ၣ်တဖၣ်တကိးက့ၤဝဲနၤဧၢ ပူၤဘ့ၣ် ပူၤဘ့ၣ် ပူၤဘ့ၣ်တဝဲ. ဆ့ၣ်နီၤတဲသကိးနၤဃဲ ဃဲဃဲနီၤ လဲၤသးတစဲးဖိလီၤနၤဧၢ, တၢ်အိၣ်မၤဘှ့ၣ်ယၢၤနီၤ ဘှ့ၣ်ယၤတဘှ့ၣ်ယၤန့ၣ် တၢ်တဲဝဲ ပှၤနၢ်ကုန့ၣ်နီၤ လဲၤမၤညဲလၢနၤဧၢ လီၤဂာ်နၢ်ဟူဒီးတၢ်နီတမံၤလၢၤဘၣ် ဘှ့ၣ်တပှၢ်တၢၢ်န့ၣ်တဝဲ. ပှၤတဘျီန့ၣ်နီၤ မၤသးဒ်သိးအဝဲဒၣ်ဖါတံၢ်မီၤကျိန့ၣ်နၤ ကွၢ်ဃီၤဝဲကုထိၣ်ပှ့ၤန့ၣ်, တမ့ၢ်ဘၣ်ဖိဒိၣ်ဧၢ, တၢ်ဘှ့ၣ်ဂၤအံၤ လီၤတူၢ်လီၤဆီရၤမၤအီၤ, အဝဲဒီးမ့ၢ်တၢ်အၢတၢ်သီ, ကွၢ်ဟုၣ်ကွၢ်လံၤပှၤဒီး ကွၢ်စုကွၢ်လံၤပှၤဒီး တဲလီၤတံၢ်တဘၣ်ဘၣ်နၤဧၢ, မ့ၢ်ဒီးက့ဖါတံၢ်, သးဟးလၢသံၣ်ပူၤပှၢ်ပူၤဒုး, သနာ်က့တၢ်ဘှ့ၣ်ယၤဒီးနၢ်ဟူအနီတဘျီလီၤက့ဘၣ်, သနာ်က့ဒီးတဝီဒီးဘၢၣ်စၢၤတနံၤမုာ်ဒီးယ့ၢ်လီၤနၤဧၢ, အဝဲန့ၣ် အဝဲန့ၣ်, ကဲကဲကဲ ကိးနံၤနီၢ်ဂၤဒဲးနီၤ ကတီၤထီၣ်ဃဲၤဖိကွၢ်ဖိဘီဖိအီၤ, အဝဲအံၤခဲကီးဒုး တၢ်မ့ၢ်ကဲထီၣ်သးဒုး ဒ်သိးပတြီဆၢအီၤချံအဂီၢ်မးဒီး အိၣ်ခိးလိာ်သး အိၣ်ခိးဝဲဃဲ ဃဲဃဲနီၤ ကွၢ်ဒၣ်ယၢ်ခီ ယၢ်ခီ ယၢ်ခီနၤ လဲၤသးတစ့အိၣ်ဒီးတၢ်ကဲထီၣ်သးနီတမံၤဒီးယ့ၢ်ဘၣ်တဝဲ. တဘျီန့ၣ်နီၤ မၤသးတကံၢ်ဖိဒါဘီဖိဒုးကိးထီၣ်လံ, ဒီးကြံးကြၢးကြံးကြၢးနၤ သံၣ်ပူၤပှၢ်ဒုးမုာ်မံၤယ့ၢ်တဝဲ. လဲၤသးတုၤလၢမုၢ်ဝါထီၣ်ပံလ့ပံလ့လီၤန့ၣ်နီၤ ကထီၣ်ဝဲဒၣ်ဆိဝဲလၢကလံၤစိးတက့ၢ်န့ၣ် ပာ်လီၤသးဒ်န့ၣ်. တဘျီန့ၣ် ပကတဲလၢကၠီၤပၤပျဲၢ်တဘျီဖိဒီး ကၠီၤပၤန့ၣ်နီၤ သူၣ်လီသးကွံအဘၣ်ဃးလၢကုထိၣ်ပှ့ၤအမါတဝဲ. တဘျီန့ၣ်နီၤ ကနၣ်ဒၣ်ယၢ်ခီ ယၢ်ခီ ယၢ်ခီနၤ ကိးထီၣ်လိာ်သးဒီးပျဲၢ်ဘီၣ်ဒီးအဝံအမီၢ်လီၤန့ၣ်နီၤ ဒွးလီၤလံတဝဲ. ကဲ အဝဲမၤတဘၣ်ဝဲနၤဝံ ဒ်သိးနအိၣ်ဖဲသးနူၢ်ထီၣ်ပြးသးတၢ်တကွ့တကွီၢ်အံၤ, သးဒုးပာ်ကဲနၤဒ်သိးပၢထံအီၣ်ကီၢ်တဂၤဒီးယ့ၢ်လီၤ. အဝဲနကဲဒွးကွၢ်ဒ်လၢမုၢ်နုာ်တခီန့ၣ် မၤသးဒ်လဲၣ်ဘၣ်ဃးလၢတၢ်မုၢ်ပှၢ်အိၣ်ဒီးတၢ်သ့တၢ်ဘၣ်, အိၣ်ဒီးပကတဲမးနၤတၢ်စိတၢ်ကမီၤတဂၤန့ၣ်နီၤ. ဝံဒုးဒ်သိးတၢ်သ့တၢ်ဘၣ်အိၣ်အသိးဒုး ထုးထီၣ်ဆီဒံးဒုး ဒီးသွဲၣ်လးထံသူသူန့ၣ် တိၤခွံခွီဒီးဒွးနီၤယ့ၢ်လီၤဝဲ. ဝံန့ၣ်ဒွး ဒွး ဒွး ဒွးနီၤ ဒွးတဖျၢၣ်ဖိနၤ အါ ပှၤဝဲဒုးနဘၣ်ဖျီၣ်ဒီးစှၤလီၤ, စှၤဒုးနဘၣ်တ့ထီၣ်လၢကျၢၤကျၢၤလီၤမးနီၤ. အဝဲအံၤစှၤမ့ၢ်တကျၢၤဒုးစှၤညါ, အဝဲစှၤစီၤပၤတဝဲ. အီ စှၤဒုးစှၤလုၢ်ယိယိလီၤဒီး, စှၤဒုးကဘၣ်မၤစှၤလၢလုၢ်ဒုးမၤသးတကျၢၤဒိၣ်ဒိၣ်ဘၣ်. မၤလၢသ့ၣ်ဃံၣ်ဆှီၣ်န့ၣ်မ့ၢ်နီၤ ဖျ့န့ၢ်ကျၢၤကျၢၤန့ၣ် အဝဲန့ၣ်တ့ထီၣ်စှၤတဘ့ၣ်မ့ၢ်နီၤ, ဖျီၣ်ဒီးစှၤန့ၣ် နမၤကန့ၢ်လီၤမ့ၢ်နီၤ. တဘျီန့ၣ်နီၤ ဘၣ်ဃးလၢစီၤပၤပျဲၢ်န့ၣ် စီၤပၤန့ၣ်နီၤ မၢလီၤဝဲဒၣ်အပျဲၢ်လၢတ့ထီၣ်ဝဲစှၤကျၢၤကျၢၤလီၤ လၢကဖီၣ်ဝဲနီၤ ဘၣ်ဃးလၢကုၢ်ထူၣ်ပှ့ၤအမါအဂီၢ်န့ၣ်တဲဝဲ တဘျီန့ၣ်နီၤ မၤသးဒ်သိးနၤ ကုၢ်ထူၣ်ပှ့ၤနီၤ ဒီးပှၤသ့ၣ်တဖၣ်လူၤသးကွၢ်တၢ်နၤဧၢ, ခံသီသၢသီလီၤ တၢ်လီၤတူၢ်လီၤဆီသးဂုၤဂၤတအိၣ်နီတမံၤဘၣ်နီၤ. တဘျီန့ၣ် ဘၣ်ဃးလၢမိၤဆိတဒါဒီးဃုအီၣ်ဃုအီၣ်က့ၤဝဲတၢ်မံၤလၢ်လၢအဒိၣ်အထီဒီးအိၣ်ဒီးက့ၢ်တဲဝဲ. တဘျီန့ၣ်နီၤ ပာ်လီၤသးဖဲကသုးလီၤသးနၤဧၢ, ဟါလီၤခီနီၤ မၤသးဖဲမုၢ်လီၤယံၤဘီဘီဆၢကတီၢ်န့ၣ်နီၤ နၢ်ဟူထီၣ်လၢပှၤနီၣ်အီၣ်တၢ်မံၤလၢ်ဒီး ပှၤလူၤခးအီၣ်တၢ်မံၤလၢ်သီၣ်တဒူၣ်တဲဝဲ. တဘျီန့ၣ်နီၤ မၤသးဒ်သိးပကတဲမးနၤ အဝဲသ့ၣ်န့ၣ်နၤ အိၣ်ဖဲတၢ်လူၢ်ဒီခိၣ်န့ၣ်နၤ ကနၣ်ထံတၢ်ယၢ်ခီ ယၢ်ခီယၢ်ခီတဲဝဲ. ကုၢ်ထူၣ်ပှ့ၤတဲထီၣ်ဝဲကဲ သီၣ်သဲတဂ့ၤအီၤ ပှၤဟဲတဒူၣ်နၤဧၢ လီၤဂာ်ပှၤလူၤဆဲးအီၣ်ခးအီၣ်တၢ်ဖိတၢ်လံၤန့ၣ်, ကဲလၢအကျါခံဂၤသၢဂၤသုလဲၤကွၢ်စုကွၢ်လံၤကွၢ်ဒံး လၢအကျါန့ၣ်နီၤ မၤသးဒ်သိးပှၤကညီလၢဖျဲၣ်ဖျဲၣ်ချ့ချ့နီၤ မၤသးထီၣ်ကစၢၢ်လီၤကလိနီၤ လဲၤဒၣ်နၤဧၢ မၤသးတၢ်ဘၢၣ်စၢၤအစ့အိၣ်သ့ၣ်တဖၣ်န့ၣ်တဲဝဲ. ပျၢ်လီၤဖဲန့ၣ်သၢဂၤတဲဝဲ. ထိလီၤခိၣ်န့ၣ်နီၤ တၢ်မၤသးမုၢ်လီၤယံၤဘီဘီလံတဲဝဲ အဝဲသ့ၣ်အိၣ်ခိးဒၣ်ဖဲတၢ်လူၢ်ဒီခိၣ်လီၤတဲဝဲ. တဘျီန့ၣ်လဲၤ လဲၤ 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 လဲၤနၤ ဘူးလီၤ ဘူးလီၤ ဘူးလီၤဘၣ်န့ၣ်တဲဝဲ. အတၢ်သီလၢမၤသးတၢ်လူၢ်တလူၢ်န့ၣ် အဝၤခီနီၤ မၤသးတဘူးတယံၤဖဲအဝဲသ့ၣ်မံဝဲအလီၢ်လီၤယံၤလီၤတဲဝဲ. ကဲ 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 ထီၣ်ကွၢ်တၢ်လူၢ်တလူၢ်ဒံး ဒ်သိးဖိဒိၣ်ခွါကုၢ်ထူၣ်ပှ့ၤတဲန့ၣ်တဲဝဲ. ထီၣ်ဝဲတၢ်လူၢ်တလူၢ်န့ၣ်နီၤ တုၤဖဲတၢ်လူၢ်ဒီခိၣ်ကွၢ်ကၠိလီၤလီၤန့ၣ် နဝံၣ်တစှၤဘၣ် အိၣ်မးလၢပကတဲမးနီၤ 100 ဘျဲၣ်န့ၣ်တဲဝဲ. ကုၢ်လီၤမ့ၣ်အူကပီၤကပြုၢ်ပာ်နၤဧၢ ကွၢ်ကၠိလၢအယုၢ်ထံယၤတဘၣ်နၤဧၢ အဝဲတကဘၣ်မ့ၢ်စီၤပၤပျဲၢ်ဒုးလီၤတံၢ်လံ. သနာ်က့ တဒ်သိးတသးတနၢၤဘၣ်မးနီၤ အဝဲသ့ၣ်လီၤဝဲတၢ်လူၢ်တလူၢ်လီၤတဲဝဲ. အဝဲသ့ၣ်လီၤဝဲတၢ်လူၢ်လူၢ်နၤ လီၤ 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 လီၤနီၤ တုၤဖဲတၢ်လူၢ်ခီၣ်ထံးလီၤန့ၣ် ကွၢ်ဝဲလိၤလိၤလီၤန့ၣ်တဲဝဲ. ဟးဂ့ၤတဝံၣ်လံနီၤ မ့ၢ်တၢ်ဖိတၢ်လံၤအတဲတဘၣ်ဘၣ်နၤ ကူတၢ်ကၤတၢ်ဒုးလီၤတူၢ်လီၤဆီ စီၤပၤပျဲၢ်နကွၢ်နသ့ၣ်ညါတဘျီဃီလီၤတဲဝဲ. ပှၢ်တဂၤဂၤဒုး တၢ်စုကဝဲၤဂ့ၤမးနီၤ ဒီးချံဒီးပျၢ်ဒီးဘီနၤဧၢ ပှၢ်နကွၢ်ဒုး ကနၣ်ဖျါညါဝါဟးဒီးယဲၢ်လီၤတဲဝဲ. အဝဲဒုးတကမၣ်ဘၣ် တကမၣ်ဘၣ် စီၤပၤပျဲၢ်ဒုးလီၤတံၢ်လံ စှၤဘၣ်တဲဝဲ. ကဲ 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 မၤတဘၣ်ဘၣ်ဝဲအံၤ ထံပူၤနၢကျဲလၢၤဘၣ် က့ၤကလၢၢ်တၢ်အူလီၤတဲဝဲ. တဘျီန့ၣ်လဲၤဒီးယဲၢ်လီၤ လဲၤ လဲၤ လဲၤနီၤ တၢ်အဝဲသ့ၣ်တချုးဟဲဘၣ်ခါဒီးကတီၤပာ်ဝဲကွဲဘူးဒီးက့တဲဝဲ. တဘျီန့ၣ်နၤဧၢ နီၤ ဂိၤလီၤသ့ၣ်ဂိၤလီၤဝၣ်နၤဧၢ ဒီးပကတဲမးကမိၣ်န့ၣ်နီၤ အူသူၣ်ဂိၤကဲတဖျၢၣ်ဖိကဲထီၣ်ယဲၢ်လီၤတဲဝဲ. ကဲထီၣ်လီၤန့ၣ်နီၤ ဒွဲၣ်ထီၣ်ကွဲဘူးမိၢ်မိၢ်နီၢ်နီၢ်နၤဧၢ တဘျီထံပူၤနၢကျဲလီၤန့ၣ် မၤခီၣ်ချ့ဘၣ်တဲဝဲ. မၤခီၣ်မၤဆွါ ဆွါ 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 ဆွါနၤဧၢ. တဘျီန့ၣ်ဒၣ် မၤသးဖဲထီၣ်ဝဲတၢ်လူၢ်တလူၢ်နီၤ ဖဲကုၢ်ထူၣ်ပှ့ၤအိၣ်ခိးတၢ်ဆၢကတီၢ်န့ၣ်တဲဝဲ. ကုၢ်ထူၣ်ပှ့ၤန့ၣ်ကွၢ်လီၤ တဘျီ ပှၤသ့ၣ်တဖၣ်အံၤဒုး ဟဲက့ၤချ့မးဖါတံၢ်ဧၢ အဝဲဒုးတၢ်ကဲထီၣ်သးတမံၤမံၤဒုးတဲလီၤတံၢ်တဘၣ်ဘၣ်. တဘျီန့ၣ်ထီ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 ၣ်ဘူးထီၣ်ဘူးလီၤဘျီန့ၣ်နၤ တဘျီဖါတံၢ် အပှၤဖိဒိၣ်ဧၢ စီၤပၤပျဲၢ် မ်ကိးဖဲလူၤနီၣ်အီၣ်လူၤဆဲးအီၣ်တၢ်မံၤလၢ်န့ၣ် စီၤပၤပျဲၢ်သ့ၣ်တဖၣ်လီၤ. တစှၤဘၣ် အိၣ်ညီအဂၤလၢအကယၤန့ၣ်တဲဝဲ. ကဲအဝဲအံၤ နကဆိကမိၣ်ဒ်လဲၣ်နၤဧၢ ဖါတံၢ်တၢ်ဒါနၤဧၢ ဖါတံၢ်မီၤကျိတဲဝဲ. ကဲအဝဲအံၤတဲတမံၤဘၣ်တမံၤ ပှၤသ့ၣ်တဖၣ်အံၤ ဟးတၢ်ယံၤလီၤဘှံးလီၤတီၤ အဃိသတးန့ၣ် ပကမၤဖဲ မုၢ်ဒုးတဝါထီၣ်ဒိၣ်ဒိၣ်ဘၣ်နၤဧၢ အဃိသတးန့ၣ် ပကနၢၤလီၤမၤသံဒ်န့ၣ်လီၤ. အဝဲန့ၣ်လီၤ အဝဲန့ၣ်လီၤ. ကဲမ့ၢ်ယတနာ်ယၤဒုး ဘၣ်မံဖဲတၢ်လူၢ်ဒီခိၣ်အံၤ မံဖဲတၢ်လူၢ်ဒီခိၣ်လီၤတဲဝဲ. တဲလိာ်သးဘၣ်နၤဘၣ်နၤနီၤ အဝဲသ့ၣ်န့ၣ် တမၤကဲမုၢ်ဖးဆါဘၣ် ဘၣ်ယိၣ်လၢစီၤပၤပျဲၢ်နီၤ လူၤသးကွၢ်တၢ်ဖဲတဘိးတယီဒီး အိၣ်ခိးဝဲဒၣ်ဒ်သိးဂ့ၤသ့ၣ်တဖၣ်န့ၣ် ကကွၢ်ကၠီအိၣ်မ့ၣ်အူကပီၤဒ်န့ၣ်တဲဝဲ. ဒါလီၤက့ၤဝဲနီၤ မၤသးတလးအီၣ်လၢ်မ့ၢ်ယၤလၢ်နီၤ ဒါလီၤဝဲသံသိသ့ၣ်တဖၣ်န့ၣ်နၤဧၢ မၤသးသီၣ်တဒိၣ်ထီၣ်ယံာ်ဘၣ်တဲဝဲ. တၢ်တနၤန့ၣ်နီၤ အဝဲသ့ၣ်န့ၣ် မံဖဲတၢ်လူၢ်ဒီခိၣ်န့ၣ် ဘှ့ၣ်ယုၢ်နီၤ ခဲမုၢ်ဆ့ၣ်ဒုးကဘၣ်မၤသးဂဲၤထၢၣ်ဂီၤတကဲးဖိတဲဝဲ. လဲၤသးတစ့ဖိနၤ ဘူးဒီးလၢဖီဖီမုၢ်လီၤန့ၣ်ဒီး နၢ်ဟူထီၣ်ဝဲလၢစီၤပၤပျဲၢ်သ့ၣ်တဖၣ်အကျါန့ၣ်တဲဝဲ. သီၣ်ကဒၢကဒၢကဒၢနီၤ မၤသးဘၣ်စဲးအိၣ်စဲးဝဲန့ၣ်လီၤနၤဧၢ မၤသးဘၣ်ဒီး တၢ်ကဲထီၣ်သးဝဲသ့ၣ်တမံၤမံၤဒုးတဲလီၤတံၢ်တဘၣ်တဲဝဲ. သီၣ်မးဧၢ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 နၤဧၢ. တဘျီန့ၣ်နီၤ ဘၣ်ဃးလၢပကတဲဘၣ်နၤ ကုၢ်ထူၣ်ပှ့ၤဒီး ဖါတံၢ်နၤ တဒါဒီးဖါတံၢ်မီၤကျိဒီးပှၤသ့ၣ်တဖၣ်တဲဝဲ. ကနၣ်ထံတၢ်ကနၣ်တၢ်ယၢ်ခီယၢ်ခီနၤဧၢ. တဘျီန့ၣ်ဒၣ် ဘၣ်ဃးလၢမိၤဆိတဒါအီၤဒုးတၢ်မၤသးနၢ်ကုဒ့ကဲမိၤဆိဒ်န့ၣ်တဲဝဲ ဟးလံၤဟးလီၤလၢသ့ၣ်ပှၢ်ပူၤဒ်န့ၣ်တဲဝဲ. ဘီသိၣ်ပှီၤဝဲသ့ၣ်ယၤသု ဒီးပမံဘၣ်ယၤဖဲန့ၣ်ဒီး တထံၣ်တၢ်ကဲထီၣ်သးနီတမံၤ အဝဲသ့ၣ်မံဘီသိၣ်ပှီၤဒုးတဲလီၤတံၢ်တဘၣ်ဘၣ်. သးက့ၤမိၤဆိနံၣ်လါပှဲၤဒုး သးဒိးသးနၢ်ဒုး သးသ့ၣ်ညါလီၤကဘၣ်မ့ၢ် ဘီသိၣ်ဒုး ကပကၠီၤသုဒီးကဝၢ်လီၤအ့ၣ်ဝဲသ့ၣ်ဖဲန့ၣ်ဒီး ကတြီဆၢဝဲဘီသိၣ်လီၤ. ကဲ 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 အဝဲဘၣ်ကိၢ်ဘၣ်ဂီၤတဂ့ၤ, ပအိၣ်လၢပကစၢ်ကျိၤကစၢ်ကျါ ပအိၣ်လၢပကစၢ်သနၢၣ်လီၤမးနီၤ. အိၣ်ခိးက့ၤဝဲတဖံ ဖိတၢ်အိၣ်မၤဘှ့ၣ်ယၢၤဒီး ဒီးမံသပ့ၤဘၣ်သးလီၤတဝဲ. မ့ၢ်ဘၣ်တဲလၢဖိန့ၣ်နီၤ တုၤလၢမုၢ်ဝါထီၣ်ပံၤလ့ ပံၤလ့ ပံၤလ့နၤ ထံၣ်လီၤခီၣ်ထံးဒုးဖီထံၣ်လီၤခီၣ်ထံးလီၤမးနီၤ. ကတဲာ်ကတီၤထီၣ်သးနီၤ ထၢၣ်ဖိမိၢ်ဖိနီၤ လၢဝံဝဲဃၢဃၢသ့ၣ်တဖၣ်န့ၣ် တလဲၤကၠီၤဝဲဝဲနၤဧၢ ပာ်တ့ၢ်လၢပျီၢ်တဝဲ. ပာ်လီၤသးလၢကလဲၤဒုးဆၢဝဲနီၤ စီၤပၤပျဲၢ်သ့ၣ်တဖၣ်လီၤတဝဲ. တဘျီန့ၣ်နီၤ ကနၣ်ဝဲကတဲာ်ကတီၤထီၣ်သး ဖိလၢလံဧါ ဖိလၢလံန့ၣ်နီၤ, ကဲ ပဝဲဒုး ပအိၣ်ဂၤစှၤအီၤ မၤလၢခိၣ်နူာ်လီၤတဝဲ. တဘျီန့ၣ်နီၤ လီၤလံ တၢ်လူၢ်တလူၢ်နီၤ ဖဲဝဲသ့ၣ်မံဝဲန့ၣ်တဝဲ. တဘျီန့ၣ်လီၤ လီၤ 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 လီၤနီၤ တုၤဝဲတၢ်လူၢ်တလူၢ်ခီၣ်ထံးလီၤန့ၣ် မုၢ်ဝါဒိၣ်ထီၣ်ကဲးနီၤ ထံၣ်လီၤခီၣ်ထံးဒုး မၤသးမူနီၢ်ဒီးယ့ၣ်တဝဲ. တဘျီန့ၣ်လဲၤ လဲၤ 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 နၤတဖံ ဖိနၤဧၢ, ကဲ ဟးဒီး ကွၢ်လီၤခီၣ်ထံးက့ၤအီၤ, သ့ၣ်လၣ်အူဝၣ်လၣ်အူ သ့ၣ်ဒ့ဝၣ်ဒ့ဃ့လၢသီၣ်ဒိၣ်ဒိၣ်သ့ၣ်တဖၣ်န့ၣ် လၢၢ်လၢသုကယီၢ်ဝဲခဲကီးကတပျၢ်သ့ၣ်တဖၣ်န့ၣ် ပလီၢ်သးအီၤ, ပဒုးပနီၣ်ဂံၢ်စှၤ မ့မ့ၢ်သးဒုးတဘၣ်နီတမံၤဘၣ် ကထိပှဲၤတဲထီၣ်ဝဲ, ဘၣ်ဃးလၢဖါတံၢ်သ့ၣ်တဖၣ်ဒုး မၤသးဘၣ်ကိၢ်ဘၣ်ဂီၤတၢ်လၢအဝဲသ့ၣ်ဂီၢ်ဒိၣ်ယဲၢ်ဖိတဝဲ. တဘျီန့ၣ်လဲၤလီၤနီၤ တဘျီန့ၣ်လဲၤ လဲၤ လဲၤနီၤ ဘူးလီၤ ဘူးလီၤ ဘူးလီၤနၤ တဖံဖိနၤဧၢ, ကွၢ်ကၠိဝဲန့ၣ်ဖျါလံ အိၣ်ခိးက့ဒီးအိၣ်တနီၤ အိၣ်ခိးက့ဒုး အိၣ်ဂၤလၢ 40 50 ဒီးယ့ၣ်တဝဲ. ပှၢ်ခိၣ်နူာ်စါဒီးယ့ၣ် မံတနီၤဒီး ပကတဲမးနၤ အိၣ်ခိးတၢ်တနီၤဒီးယ့ၣ်လီၤတဝဲ. ပှ့ၢ်မၤယဲလဲၣ်နၤဧၢ, ဘၣ်ဃးလၢပကတဲမးနၤ မိၤဆိတဒါန့ၣ်တဝဲ. ဘၣ်ဃးလၢပကတဲမးနီၤ အဝဲဒၣ် ဖါတံၢ်မီၤကျိတၢ်ဒုးယၤတၢ်လီၢ်လံၤတဂၤဒီးယ့ၣ်လီၤတဝဲ. ကဲအဝဲအံၤ မၤတဘၣ်မးအီၤ, သံသံမိၢ်မိၢ်ဒုး ဘၣ်တြီဆၢလီၤ အိၣ်ခိးဖဲတနီၤ, သနာ်က့န့ၣ် လဲၤတနီၤမးနီၤ. အိၣ်ခိးတၢ်တနီၤသ့ၣ်တဖၣ်အံၤ ဘၣ်ဃးလၢချံပျၢ်ကစၢ်အီၤ သနာ်က့န့ၣ် မ့ၢ်လူၤဝဲဒုးခးလီၤ. အဝဲန့ၣ်ချံပျၢ်ကစၢ် တမ့ၢ်ချံပျၢ်ကစၢ်အီၤဒုး ထိးလီၤခိၣ်ဒုး ကဘၣ်လဲၤလီၤမးနီၤ. တဘျီန့ၣ်နီၤ တီလီၤတၢ်တမံၤလၢအဂၤအါထီၣ်ယ့ၣ်ဘၣ်နီၤ ချံကစၢ်သ့ၣ်တဖၣ်န့ၣ် အိၣ်ခိးတၢ်ဘံၣ်ဘၢဒီးယ့ၣ်လီၤတဝဲ. ဆီလီၤသးတဂ့ၤနၤဧၢ ဖုၣ်ဒီးယ့ၣ်ဘၣ်တဝဲ. မၤသးလၢဃ့ကစၢ်နၤ ကွၢ်ကစၢ်ဘီသ့ၣ်ကစၢ်သ့ၣ်တဖၣ်န့ၣ် လၢအကျါန့ၣ်ပာ်ဝဲ ဖါတံၢ်မီၤကျိနီၤ ဘၣ်ဃးလၢပကတဲမးနၤ ကုၢ်ထီၣ်ပှ့ၤလီၤမးနီၤ. တဘျီန့ၣ်ဒီး ပှၤဒူဖိတဝီန့ၣ် ပိာ်သးကံဖျိးလံနီၤ လဲၤ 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 လဲၤနၤ စီၤပၤပျဲၢ်သ့ၣ်တဖၣ်န့ၣ် ဘၣ်ဒီးဟးတၢ်လီၢ်ယံၤလီၤဘှံးလီၤတီၤလီၤဒီး အိၣ်ခိးက့နာ်က့သ့ၣ် ဘံၣ်ကၠိကၠိဘံၣ်ခံခံနီၤ ယ့ၣ်လီၤတဝဲ. တဘျီန့ၣ်နီၤ လဲၤဝဲဘူးလီၤ ဘူးလီၤ ဘူးလီၤလီၤန့ၣ် တဘျီန့ၣ်ဒုး ဘၣ်တဲဒုးပျီၤယါသုမ့ၢ်ဧါ ပှၢ်နုာ်လီၤလံတဝဲ. ဝ့ၢ်စီၤပၤပျဲၢ်သ့ၣ်တဖၣ်နၤဧၢ တပလီၢ်သူၣ်တပလီၢ်သးဘၣ်နၤဧၢ ဝးဝါလီၤကျီတဘျီဃီန့ၣ်နၤ သံညီဂၤ 10 ဘျဲၣ်ဘျဲၣ်န့ၣ်တဝဲ. တြီဆၢက့ၤတၢ်သ့ၣ်တဖၣ်န့ၣ် ဝးတုၤဒီးဘီဝးကျီဒီးဃဲနၤဧၢ တုၤလၢဂဲၤထၢၣ်ဝဲဒီဒူၣ်ဒီထၢလီၤန့ၣ်တဝဲ. ကလူၤတဖိက့ၤဝဲနီၤ ဘၣ်ဃးလၢပကတဲမးနၤ ကုၢ်ထီၣ်ပှဲၤဒီးပှၤလီၤန့ၣ် ကုၢ်ထီၣ်ပှဲၤဒီးဝဲဟ့ၣ်ဆိလီၢ်ခံအီၤ သးခါကျီတဂၤလီၤ က့ၤက့ၤဖဲအိၣ်ဒီးတမူတကိးအလီၢ်န့ၣ်မးနီၤ. တဘျီန့ၣ်နီၤ ကုၢ်ထီၣ်ပှဲၤခါကျီဝဲတဂၤလီၤတဝဲ ဝ့ၢ်ကုၢ်ထီၣ်ပှဲၤကျီဂ့ၤမးတဝဲ. ကုၢ်ထီၣ်ပှဲၤကျီ ကျီ ကျီနၤ စီၤပၤပျဲၢ်ဝဲတံၢ်နၤဧၢ ဆဲးဒီးဘီကျီတဃဲဒီးနုာ်ဘၣ်နၤဧၢ အိၣ်လီၢ်ခံသ့ၣ်တဖၣ်နၤဧၢ စံၣ်လၢအဝဲဒ်သိးပကတဲမးနၤဧၢ တိပှဲၤနီၤယ့ၣ်လီၤတဝဲ. ကဝီၤတအံၤဂၤဝဲကုၢ်ထီၣ်ပှဲၤဝးဆွးလီၤန့ၣ် ဟ့ၣ် ဖီတမူ ဖီတမူ ပှၤတဂၤဒုး ဖီတမူမ့ၢ်န့ၢ်ဒုး ဘၣ်မၤသံစုမဲာ်ကဲမဲာ်လီၤနၤဧၢ. တဘျီန့ၣ်ကျီလီၤနီၤ ကျီ ကျီ ကျီနၤ ဖါတံၢ်မီၤကျိဒီးပှၤဒူတဝီသ့ၣ်တဖၣ်က့ၤက့ၤလံနၤဧၢ က့ၤအိၣ်ခိးလီၤပာ်စၢၤတၢ်လၢမၤသးပျၢ်ကစၢ် အိၣ်ခိးတၢ်လီၢ်ခံသ့ၣ်တဖၣ်န့ၣ်ဝဲ. တဘျီန့ၣ်နီၤ ကုၢ်ထီၣ်ပှဲၤန့ၣ်နၤဧၢ နီၤ ဆိလီၢ်ခံကျီ ဆိလီၢ်ခံကျီနၤ ဝၤစီၤပၤပျဲၢ်န့ၣ်နၤဧၢ တရူၢ်အီၤနၤဧၢ ဟဲလီၤဘူးလီၤ ဘူးလီၤ ဘူးလီၤနၤ ပှၤကုၢ်ထီၣ်ပှဲၤဒုးလီၤဘှံးထီၣ်ကယီလံ တၢ်ပှၤကညီဒီဒူၣ်ဒီထၢနၤဧၢ သနာ်က့ဒုးတမ့ၢ်လၢကဖျ့ကချ့ဖျဲၣ်ဖျဲၣ်ကချ့သိးကုၢ်ထီၣ်ပှဲၤဒုးတအိၣ်လီၤက့ဘၣ်တဝဲ. ဘူးထီၣ်ဘူးလီၤဒီးပျၢ်ကစၢ်နၤဧၢ ကနၣ်ဖဲခးအါယၤပၢ်ယၤလီၤန့ၣ်နီၤ စီၤပၤပျဲၢ်လၢတငီၢ်ဝဲနၤ ကုၢ်ထီၣ်ပှဲၤသ့ၣ်တဖၣ်န့ၣ် ပှၤခးဒီးပျၢ်နၤဧၢ ကၢအုးလီၤသးဖဲတဒုတဒုတဒုနၤ ဖံးထီၣ်ပျၢ်ခး ဖံးထီၣ်ပျၢ်ခးလီၤန့ၣ် လူၤဝဲကုၢ်ထီၣ်ပှဲၤတဘူၣ်လၢၤဘၣ်တဝဲ. လၢအကျါန့ၣ် ကလုၢ်သီၣ်ဒိၣ်ကတၢၢ်လီၤ ဟ့ၣ် ဆိ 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 တိပှဲၤန့ၢ်လၢၤဘၣ် တိပှဲၤန့ၢ်လၢၤဘၣ်နၤဧၢ ဆိးဝဲလီၢ်ခံလီၤန့ၣ် ကုၢ်ထီၣ်ပှ့ၤနၤ ကဲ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 နီၤ က့ၤက့ၤဝဲလၢ မၤသးနၤ ဖါတံၢ်မီၤကျိဒီးဝဲဒူဖိတဝီအိၣ်ခိးတၢ်န့ၣ်တဝဲ ဝ့ၢ်ဖိဒိၣ်မုၢ်နီၢ်မုၢ်နီၢ်နၤဧၢ ဖိဒိၣ်မုၢ်နီၢ်လီၤတဝဲ. တဘျီန့ၣ် ဘၣ်တဲလၢဖုၣ်န့ၣ်နီၤ အဝဲသ့ၣ်န့ၣ် တဲဝဲဒၣ်နၢၤဝဲဒၣ်တဘျီန့ၣ်လီၤတဝဲ. ပျၢ်ကစၢ်သ့ၣ်တဖၣ်နၤ ကအံၣ်လီၤဘၣ်ကျီကျီကျါကျါလီၤန့ၣ် ဘၣ်ဃးလၢပကတဲမးနၤ အဝဲမီၤဆိသၣ်တဒါန့ၣ်တဲဝဲ ကဲဖိဒိၣ် ပှၤသ့ၣ်တဖၣ်အံၤ အဂံၢ်ဘါဒုးလီၤကၢ်ထီၣ်လံမ့ၢ်နီၤ ခံမံၤတမံၤန့ၣ် ကတွံၢ်က့ၤဝဲအသကိးကၠိဒုးတမ့ၢ်လၢတွံၢ်ဝဲတချုးလီၤခံဘၣ်မ့ၢ်နီၤ. အဝဲအံၤ ပကဝီၤတံၢ်ဃာ်ဒီးတဝီဒီး သုဆိကမိၣ်ဆိကမးဒ်လဲၣ်နၤဧၢ. တဘျီညါဒုးခးဒီးပျၢ်ကွၢ်လီၤကျီဒ်န့ၣ်လီၤတဝဲ. ကဲ ကွၢ်လီၤနၤလီၤ. ကွၢ်လိာ်သးတဂၤ တဂၤတဂၤနၤဧၢ ဟ့ၣ်ပာ်ဆိလိာ်သးလီၤ. အဝဲမ့ၢ်တပာ်ဆိလိာ်သးဘၣ်ဒုး တဘျီညါဒုးမ့ၢ်လၢမၤတၢ်တနၢၤနီတမံၤအီၤမ့ၢ်နီၤ ကဘၣ်မၤလီၤတိၤက့ၤဝဲစီၤပၤပျဲၢ်သ့ၣ်တဖၣ်အံၤ မ့ၢ်လၢာ်မးဒီးကနၢၤတၢ်လီၤနၤဧၢ ပာ်လီၤသးဒ်န့ၣ်တဝဲ. တဘျီန့ၣ်နီၤ ထီၣ်ဝဲဒၣ်လၢ မၤသးကလံၤထံးတခီန့ၣ်နၤ တရ့ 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 တရ့နၤ လီၤဘှံးလီၤတီၤဒုး သနာ်က့န့ၣ် ဂုာ်ကျဲးစၢးဝဲတပှၢ်လီၤတဝဲ. ထီၣ်ကဒါဝဲလၢ မၤသးမုၢ်ထီၣ်တခီလီၤန့ၣ် တလၢထီၣ်ဝဲဒီးစီၤလိၣ်စီၤပၤပျဲၢ်အိၣ်ခိးတၢ်ဖဲန့ၣ်တဝဲ. တဘျီန့ၣ်နီၤ အိၣ်ခိးလီၤပာ်စၢၤတၢ်ဖဲန့ၣ်ဃဲနီၤ ဟဲသုးဘိးသးကယီ ကယီကယီတဝဲ. တဘျီန့ၣ်တဘိတယံၤဒီးကွၢ်ကၠိဖျါလီၤ သနာ်က့ဘၣ်တကိးဒီးက့တဝဲ. လၢတွံၢ်သကိးကၠိဒီးတွံၢ်နီၤ လၢလီၤဘှံးလီၤတီၤ ဆ့ၣ်နီၤအိၣ်ဘှံးဒီးဆ့ၣ်နီၤအိၣ်ဘှံးလီၤနီၤ. သနာ်က့ကအိၣ်တ့ၢ်ဝဲဖဲအဂၤ ပကတဲမးနၤဧၢ 60 ဘျဲၣ်ဘျဲၣ်န့ၣ် အါကတၢၢ်ထီၣ်ယံလီၤတဝဲ. တဘျီန့ၣ်နီၤ ဘၣ်ဃးလၢဖးမီၤဆိတဒါန့ၣ် နၤဝဲတဂၤ တဂၤတဂၤနီၤ နၤဝဲတဘၣ်နာ်က့သ့ၣ် ဆိကမိၣ်လၢခိၣ်နူာ်တဝဲ. ကဲ ပှၤသ့ၣ်တဖၣ်အံၤ အဂံၢ်အဘါလီၤကၢ်ဖးဒိၣ်ထီၣ်လံအီၤ ပှၤကနုာ်လီၤကျီတဝီတဘျီဒုး ဆိကမိၣ်ဒုး ကဘၣ်ပျူၤလီၤတဝဲ. ကဲဖိဒိၣ် နၤဒုးတဘၣ်မၤတၢ်မဲာ်ညါလီၤ ဒ်တဲအဝဲဖါတံၢ်အကိးနၤလီၤ ကိးတဂ့ၤဖါတံၢ်တဝဲ. တဲလိာ်သးဘၣ်နၤ ဘၣ်နၤ ဘၣ်နၤနီၤ တဘျီန့ၣ်တဝဲ ပိာ်ထီၣ်ဝဲကုၢ်ထီၣ်ပှ့ၤခံလီၤတဝဲ. ကုၢ်ထီၣ်ပှ့ၤန့ၣ်နီၤ ပှၤမၤသးစီၤပၤပျဲၢ်တုၤအီၤဒီးဘီကျီဒီးဃဲးနီၤ အလိၤန့ၣ် မၤသးကသံၣ်ပာ်အံၤနီၤန့ၣ် ဒ်အံၤဒ်ဆူၣ်ထီၣ်လီၤတဝဲ. လဲၤလီၤဝဲဘူးလီၤ ဘူးလီၤဘူးလီၤလီၤန့ၣ် ဖဲစီၤပၤပျဲၢ်နၤလၢအကျါအိၣ်ဘှံးအိၣ်သါနီၤ လၢအကျါဒုးမၤသးဒ်သိးပာ်လီၤသးမ့ၢ်ကက့ၤဧါ မ့ၢ်ကလဲၤဧါနီၤ တၢ်တဲအါဖဲန့ၣ်အိၣ်တနီၤနီၤတဝဲ. လၢအကျါဒုးဆ့ၣ်နီၤဒီးဘၣ်ဒိဘၣ်ထံးဒီးအိၣ်တနီၤတဝဲ. တဘျီန့ၣ်နီၤ မၤသးကုၢ်ထီၣ်ပှ့ၤနၤ လဲၤတခီကီအိၣ်ခူသူၣ်အခီနီၤ လၢတတ့လီၤတိၢ်ဘူးလီၤလီၤန့ၣ်နီၤ ကုၢ်ထီၣ်ပှ့ၤနၤ တယါဒီးဃဲးဒုးသ့ၣ်ညါဝဲလံ. ပှၤတၢ်ကူတၢ်ကၤလီၤဆီတဂၤန့ၣ် ခိၣ်ဖျီၣ်လီၤဆီတဂၤဒုး ကဘၣ်မ့ၢ်ဖဲသုးခိၣ်ဒုးလီၤတံၢ်လံ. ကုၢ်ထီၣ်ပှ့ၤညိဒ်န့ၣ်တဘိးဘၣ်နၤ တယါထီၣ်ဒီးဃဲးပၢ်ဝၣ်နၤ ဘုလၣ်န့ၣ် တီတီဖဲကိာ်ဘိန့ၣ် ဆှးအဃိသတးလီၤတဲာ်ဖၢလီၤဝဲ. သွံၣ်ခးဖီမးရၤရၤနၤ ကုၢ်ထီၣ်ပှ့ၤတဝံၤနၤ ဘုလၣ်န့ၣ် ဆှး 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 ဝံၤက့ၤနီၢ်သးလီၤလံ ကုၢ်ထီၣ်ပှ့ၤကျီ ကျီ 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 ကျီနၤ ပှၤလဲၤတၢ်စ့လီၤလံ လၢလီၢ်ခံလီၤနၤဧၢ. ဘၣ်ဃးလၢမီၤကျိဒီးပကတဲမးနၤဧၢ ပကတဲမးနၤ မီၤဆိတၢ်တဒါန့ၣ် နုာ်လီၤကျီလီၤက့လီၤတဝဲ. တဘျီန့ၣ်ဒုးတဲတဂ့ၤနၤ ပှၤကျီ ကျီ အုအါ အုအါ အုအါတဝဲ. စီၤပၤပျဲၢ်န့ၣ် ခီဖျိလၢဒ်သိးအဝဲသ့ၣ်ဘၣ်ဒိဝဲတဝီလံတဝဲ. ဘၣ်ဆၣ်သနာ်က့န့ၣ် ဂံၢ်ဘါလီၤကၢ်လီၤန့ၣ် ဃ့ၢ်မှံဟးဖျိးကဲဖဲသ့ၣ်ပူၤပှၢ်ပူၤတနီၤတဝဲ. သနာ်က့ပှၤလူၤဝဲကွံာ်တဘီန့ၣ်နၤဧၢ ပှၤလူၤခးဒီးပျၢ်နၤဧၢတဝဲ. တၢ်တဘျီန့ၣ်နီၤ ဘၣ်ဃးလၢပကတဲမးနၤ ကုၢ်ထီၣ်ပှ့ၤန့ၣ် မၤနၢၤတၢ်လီၤတဝဲ. ဝံၤဖါတံၢ်ဧၢ, မၤသံဂ့ၤကီးနံၤနီတဂၤဒီး ပာ်မူနီတဂၤတဂ့ၤ. ပှၤကညီလၢကံၣ်ဖျိးသ့ၣ်တဖၣ်န့ၣ် လူၤဃုကွၢ်ဒ်နၤကွၢ်ဒ်တဝဲ. တဘျီန့ၣ်နီၤ လူၤနၤကွၢ်ဝဲနၤဧၢ, မၤသးကံၣ်ဖျိးဒ်ဘျုးဂၤယါနၤဧၢတဝဲ. တၢ်မၤသးထံၣ်ဝဲဖျါစ့စ့ဒ်န့ၣ်လီၤတဝဲ. တဘျီန့ၣ်နီၤ မၤသးလၢအကျါန့ၣ် ပှၤဒူဖိတဝီသံဝဲယဲၢ်ဂၤတဝဲ, အဝဲသ့ၣ်ပှၤဒူဖိတဝီတဝဲ. တဘျီန့ၣ်နီၤ မၤသးစီၤပၤပျဲၢ်ဒုး တၢ်လီၢ်တၢ်ကျဲတီၤန့ၣ် တဲတဂ့ၤတဲဝဲဒၣ် တၢ်သွံၣ်လဲလဲဂီၤပာ်နၤတဝဲ. ဖဲတၢ်သွံၣ်လဲလဲဂီၤပာ်နၤဧၢ, ကွၢ်ကၠိဝဲဖဲအကတီၢ်ထံးန့ၣ်နီၤ တၢ်ဖျါမၤသးကွီကွီကွီတဝဲ. ဝံၤတၢ်တဒုန့ၣ် ဘီသိၣ်ဂၤသုတဝဲ, ဒီးဖျီဘီသိၣ်န့ၣ်န့ၣ်န့ၣ်, မ့ၢ်လီၤ ဖိဒိၣ်ဧၢ, မနၤကပနၢ်ဟူဒုးကဘၣ်မ့ၢ်ဘီသိၣ်ဒုလီၤတဝဲ လဲၤကွၢ်ကွၢ်ဘျးဖိ, လဲၤဝဲဘူးလီၤ ဘူးလီၤဘူးလီၤလီၤန့ၣ်နီၤ ဘီသိၣ်တဒုတပြံဘၣ်နၤဧၢ, အနွံပျၢ်လၢဃိးပျၢ်တဝဲ, ပှၢ်တဖံးတညၣ်ပှဲၤထုးနၤဧၢတဝဲ. အလိၤန့ၣ်ပျၢ်အိၣ်မးတဘိတဘိတဘိနီၤ ဘီလီၢ်ဃဲလီၢ်ဒီးပာ်ထီၣ်က့တဝဲ. ကဲ သးကွၢ်ကွၢ်တဘျးအီၤ ဘီသိၣ်အံၤ မ့ၢ်အတၢ်လီၢ်တၢ်ကျဲဘူးဖဲလဲၤတီၤလဲၤမးနီၤ. မိၤဆိတၢ်တဒါန့ၣ်နီၤ ဖဲတဲထီၣ်တဲလီၤတၢ်ဒ်န့ၣ်လီၤဒီး ပှၤကနၣ်အီၤဒီးပှၤကွၢ်အီၤန့ၣ်တဝဲ. မ်ကၠီသးဒါန့ၣ် ကွၢ်ဝဲဘီသိၣ်န့ၣ် အမဲာ်ချံမ့ၢ်ဂ့ၤ အမဲမ့ၢ်ဂ့ၤနီၤ စုမ့ၢ်ခီၣ်မ့ၢ်နၤဧၢ ကွၢ်ဝဲဒီတဒုဝဲ ကဲ, တၢ်လၢဘီသိၣ်တဒုအံၤ တၢ်လီၢ်တၢ်ကျဲဒုး မၤသးဒ်သိးတဘိဒံးဖဲဝဲအီၤ, ပှၤအံၤဒုးအိၣ်တဒုတကးဘၣ်, ကဘၣ်အိၣ်ဒံးခံဒုသၢဒုဒံး, သနာ်က့န့ၣ် ကဟဲလူၤနၢက့ၤဝဲတၢ်သံတဒုအခီၣ်လီၢ်, ဟဲလူၤနၢက့ၤဝဲတၢ်သံတဒုအခီၣ်လီၢ်ဘၣ်န့ၣ် အဝဲအံၤ အဆါအီၣ်ကးကးလီၤ, ပှၤသ့ၣ်တဖၣ်အံၤဒီဒူၣ်ဒီထၢလီၤ, အဝဲဒီးခိၣ်လီၤဒုတကဲဘၣ်, စၢၤဒီးစၢၤတကဲနီတဘၣ် ပာ်တ့ၢ်ဖဲအံၤလီၤ, ဘီသိၣ်ဟဲလီၤအီၣ်က့ၤဝဲဒၣ်ဝဲမးနီၤ ကွၢ်လိာ်သးတဂၤ, တဂၤတဂၤနီၤ ဘၣ်တဲလၢဖုၣ်န့ၣ် တဲဝဲ, ကဲ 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 သုးလိာ်သး သုးလိာ်သး တဲလိာ်သးဘၣ်နၤဘၣ်နၤနီၤ ဝံၤလီၤက့ၤဝဲနီၤ သကိးဘၣ်ဒိနီၤ လၢသံသ့ၣ်တဖၣ်တဲဝဲ, တဘျီန့ၣ်နီၤ သုးလိာ်သးလၢအဝဲသ့ၣ်နၤဧၢ တၢ်လီၢ်တၢ်ကျဲနၤ ဖဲအိၣ်ဝဲတၢ်လူၢ်ဒီခိၣ်န့ၣ်တဲဝဲ, အိၣ်ဘှံးအိၣ်သါလီၤန့ၣ်နီၤ သုးက့ၤလိာ်သးလၢ လါကီဘိဒီးထံဘိဒီးနိနၤဧၢတဲဝဲ, တဘျီဒီးမၤသးမုၢ်ဒုတဘၣ်ဝးဒီးက့ဘၣ်နၤ ကဲန့ၣ် ခိၣ်ဘံခိၣ်ဘၢလီၤက့ၤဝဲနီၤ ပှၤယဲၢ်ဂၤတဲဝဲ လၢသံဘၣ်ဒိန့ၣ်မးနီၤ တဘျီန့ၣ် ဘၣ်တဲလၢဖုၣ်န့ၣ်တဲဝဲ, ဂဲၤအီၣ်ဂဲၤအီတၢ်အီၣ်မ့ၤအီထံမတၤဝံၤတဲဝဲ, ကဲ ကဲ အဝဲအံၤ လီၤဘှံးလီၤတီၤဒိၣ်မး အိၣ်ခိးတၢ်တဂၤကဲလီၤမးနီၤ သနာ်က့န့ၣ် တၢ်လီၢ်တၢ်ကျဲဒီးဒုးဘံၣ်ဘၢလီၤတဲဝဲ ကုထူၣ်ပှ့ၤန့ၣ်နီၤ ဆ့ၣ်နီၤတဲသကိးတၢ်ဒီး ဖးမီၤကျိနီၤ ဒီးအဝဲကတဲဘၣ်နၤ ဖးမီၤဆိတဒါမဲာ်တဲဝဲ, ဖါတံၢ်မီၤကျိန့ၣ် တဲထီၣ်ဝဲနၤဧၢ ဖိဒိၣ်ပှၤန့ၣ်နလဲၤကျီတၢ်တဂၤတီတီဖဲသုးခိၣ်န့ၣ်တဲဝဲ, သနာ်က့နမ့ၢ်ပာ်မူအီၤဒုး သံကွၢ်သံဒိးလီၤတံၢ်လီၤဆဲးမးနီၤ, သနာ်က့န့ၣ် ဘၣ်တဲပျံၤအီၤက့ၤ တၢ်လၢစီၤပၤတပၤန့ၣ်, စီၤပၤတပၤန့ၣ် နမ့ၢ်တဲပျံၤအီၤအါလၢနၤဧၢ မၤသးဘၣ်ယိၣ်ဘၣ်ဘှီတၢ်ပျံၤတၢ်ဒီးက့ၤလီၤမးနီၤ အဝဲသုးခိၣ်တဂၤန့ၣ် မ့ၢ်သုးခိၣ်လၢ အပျဲၢ်ခီၣ်ထံးတမ့ၢ်ဒံးဘၣ်အီၤ သုးခိၣ်ယီၤဖိဖဲလီၤမးနီၤ, တဘျီန့ၣ်နီၤ ဆ့ၣ်နီၤတဲတကွၢ်နံၤနိ နံၤနိ နံၤနိနီၤ မီၤဆိတၢ်တဒါန့ၣ်နၤဧၢ တၢ်တနၤန့ၣ်ဘူၣ်သးမံဆိတဲဝဲ အပှၤဖိဒိၣ်ဖါတံၢ်ဘူၣ်သးမံဆိမး, သနာ်က့ဒီးဖါတံၢ်လီၤဘှံးဒီးက့ၤ ဖါတံၢ်ကမံလီၤ, မံအီၤမံအီၤ ဖါတံၢ်တဘၣ်နီတမံၤဘၣ် သးဖါတံၢ်ဒီးမီၤကျိ, သးဖါတံၢ်မီၤကျိသးဒုး ကအိၣ်ခိးတၢ်မးနီၤ, တဘျီန့ၣ်အီၤဒီးတဲက့ၤဝဲသုဘူၣ်သးမံမံနီၤ ပှၤကညီဒီးမံလီၤလီၤဘှံးလီၤတီၤန့ၣ်တဲဝဲ, ဘၣ်ဃးလၢပကတဲဘၣ်နီၤ အိၣ်ဝဲဒၣ် ဖါတံၢ်မီၤကျိဒီး ပကတဲမးနၤ ကုထူၣ်ပှ့ၤန့ၣ် ဆ့ၣ်နီၤတဲဒၣ်တဲဝဲ, ဆ့ၣ်နီၤတဲဒၣ်သီၣ်နံၤနိ နံၤနိ နံၤနိနၤဧၢ, တဘျီန့ၣ်ဘၣ်တဲလၢဖုၣ်န့ၣ် ဖါတံၢ်မီၤကျိန့ၣ်နၤဧၢ တဲထီၣ်ဝဲ ကဲ ဖိဒိၣ်ဧၢ ဖိတၢ်လီၢ်တၢ်ကျဲဒီးအံၤ ကၠီၤလိၣ်ကၠီၤပၤပျဲၢ်ဒုး သ့ၣ်ညါဝဲလံခံမံၤတမံၤန့ၣ် ပမၤသံဝဲဘၣ်ဃးလၢ ကၠီၤလိၣ်ကၠီၤပၤပျဲၢ်ဒုးဒီဒူၣ်ဒီထၢလီၤ. ကၠီၤပၤဒုးကသူၣ်ထီၣ်သးဟ့ဒၣ်ဒိၣ်ဒိၣ်မုၢ်လီၤ ကသးဟ့ပှၤဒိၣ်ဒိၣ်မုၢ်လီၤ. ထီဘိဒုး ပကဘၣ်အိၣ်ဒီးတၢ်ပလီၢ်ဒီး အိၣ်ခိးတၢ်ဒုး တၢ်လီၤတိၢ်ဒုး တၢ်ပလီၢ်ဒုးတဘၣ်ဒုးလီၤတိၢ်တဂ့ၤမးနီၤ. အဝဲန့ၣ်လီၤ အဝဲန့ၣ်လီၤ ဘၣ်ကိၢ်ဘၣ်ဂီၤတဂ့ၤ. သနာ်က့န့ၣ် သးမါန့ၣ် တဲသးထံၣ်ဒီးက့ၤ တဲယၤဒ်လဲၣ် ကၠီဧၢ တဘၣ်မၤလၢာ်ဂ့ၤတဂ့ၤမးနီၤ. သးမ့ၢ်ထုးထီၣ်သးတၢ်သ့တၢ်ဘၣ်န့ၣ် တြီဆၢအီၤကန့ၢ်တၢ်တၢ်လီၤမးနီၤ. သနာ်က့ဒုး ခဲမုၢ်ဆ့ၣ်ဒုးကဘၣ်တၢၣ်ပီၣ်တၢၣ်ပီဒီးဖါတံၢ်မီၤဆိတဒါတဖၠၣ်တဲဝဲ. တဘျီန့ၣ်ဘၣ်တဲလၢဖုၣ်န့ၣ်နီၤ တၢ်တနၤန့ၣ်နၤ မၤသးဒ်သိး မီၤဆိတၢ်တဒါန့ၣ် မံဆိဒ်န့ၣ်လီၤန့ၣ်နီၤ ဘၣ်ဃးလၢတၢ်ကစူၤတၢ်ကစဲၣ်ဧါလၢပကတဲမးနၤဧၢ, ဘီသိၣ်ကစဲၣ်ဧါဒုးတဲလီၤတံၢ်တဘၣ်မးနီၤ. သနာ်က့မီၤဆိတၢ်တဒါန့ၣ် မံမီၢ်ဒ်လဲၣ်တဲဝဲ. မံမီၢ်ဝဲပှၤသးပှၢ်တဂၤဒီးက့ၤ ဒီးဘီနီၣ်ထီၣ်က့ၢ်က့ၢ်တကူးနၤဧၢတဲဝဲ. ကဲ, မၤတဘၣ်လီၤက့ၤဘၣ် ဖုလံ, အဝဲအံၤဘၣ်ဃးဒီးပှၤသံသ့ၣ်တဖၣ်အံၤ, ဖုကွၢ်ဒုး, သနာ်က့ဒုးဒီဒူၣ်ဒီထၢလီၤ. ဒ်သိးပကတဲမးနၤ ပှၤသံသ့ၣ်တဖၣ်အံၤ တဘၣ်အၢဟီၣ်ခိၣ်ကပ့ၤ, တဘၣ်အၢဝဲဘၣ်ဃးလၢတၢ်လီၢ်တၢ်ကျဲတဝီဝါန့ၣ်, အဝဲဘီသိၣ်တၢ်လီၢ်အိၣ်တတီၤ, ဘီသိၣ်တၢ်လီၢ်တီၤဒုး ဖုကပျၢ်လီၤ, ဖုကပျၢ်လီၤဘၣ်န့ၣ် အီၣ်ဒၣ်ဝဲကိးနံၤနီၢ်ဂၤဒဲး. ဘီသိၣ်တၢ်လီၢ်တီၤန့ၣ် အဒုဒုး ဘၣ်လၢ 100 100 ဘျဲၣ်လီၤက့ၤမးနီၤ. အဝဲဘၣ်ကိၢ်ဘၣ်ဂီၤတဂ့ၤ, ကအီၣ်က့ၤဝဲကိးနံၤနီၢ်ဂၤဒဲးလီၤ, ပှၤကညီလၢအသံသ့ၣ်တဖၣ်အံၤမးနီၤ. တဘျီန့ၣ်နီၤ မၤသးဒီးတၢ်မံမီၢ်န့ၣ်နီၤ, နီၢ်သးကယီကယီကယီလီၤန့ၣ်, နၢ်ဟူထီၣ်ဝဲလၢမၤသးမီၤကျိဒီးပကတဲမးနၤ, ကုထူၣ်ပှ့ၤန့ၣ်နီၤ တဲဒၣ်သီၣ်နံၤနူၤ, နံၤနူၤ နံၤနူၤတဲဝဲ. တဘျီဒီးဘၣ်ဃးလၢပကတဲမးနၤ ကုထူၣ်ပှ့ၤန့ၣ်နၤ ကွၢ်ဃီၤဝဲဖါတံၢ်တၢ်တဒါန့ၣ်, ဒီးဖျီဖါတံၢ်, အပှၤဖိဒိၣ်မံမီၢ်တဂၤလီၤတူၢ်လီၤဆီတဲဝဲ, အ့ဟ့ၣ် လီၤတူၢ်လီၤဆီဒ်လဲၣ်. တဲပျးဝဲဒီးဖုသးပှၢ်တဂၤနၤဧၢ, တဲအီၤလၢကပျၢ်လီၤဘီသိၣ်နီၤ ဟဲအီၣ်လၢာ်က့ၤပှၤကညီသ့ၣ်တဖၣ်အံၤ, ဘၣ်မနုၤဃိလဲၣ် အိၣ်ဖဲဟီၣ်ခိၣ်ကပ့ၤတၢ်လီၢ်တၢ်ကျဲဒီးအံၤ ဘၣ်အၢဘၣ်သီရးမးတဲဝဲ. အဘီသိၣ်မ့ၢ်အီၣ်ဒုးဂ့ၤဝဲဖါတံၢ်, ဘီသိၣ်မ့ၢ်အီၣ်ဘၣ်ဒုး တၢ်လီၢ်တၢ်ကျဲဒီးလဲၤဘူၣ်လီၤဝဲလဲၣ်, တဲပရဲၣ်လဲၤလဲၤဧါဒုး နအုၣ်နပိာ်က့ၤယၤသုဆိကမိၣ်ဒုး, အဝဲန့ၣ်ယၤနၤဧၢ ပှၤတဲနံၤတဲအ့ကြၢးဝဲဟးဒီးယ့ၢ်လီၤတဝဲ တဘျီန့ၣ်ဘၣ်တဲလၢ အဖုၣ်န့ၣ်နီၤ ဒ်သိးပကတဲမးနၤ, အဝဲမိၤဆိတဒါမံမီၢ်ဝဲန့ၣ် တဝဲ တၢ်ဖံးအဃိန့ၣ် တဝဲ ဘီသိၣ်ကညီၤသီၣ်လံတဝဲ, တၢ်မၤသးခီလီၤဒုး ဖီဖီမုၢ်တဘၣ်ဝးဒီးတယ့ၢ်ဘၣ်တဝဲ, ဘၣ်ဆၣ်သနာ်က့ တၢ်မုၢ်နၤတၢ်ခံးနီၤ တၢ်ဘှ့ၣ်န့ၣ်လီၤဒီးသီၣ်ယံၤနီၤယ့ၢ်လီၤတဝဲ ဘီသိၣ်ကလုၢ်နီၤကညီၤသီၣ်လံ, နၤဧၢ ဒီဒူၣ်ဒီထၢတလီၤဆီဒီး ဘူၣ်ဘၣ်ပှဲၤဘၣ်ဝးကြၢးဝဲတဝဲ, ပှၤတဘျီန့ၣ်နီၤ မၤသးပှၤဒူဖိတဝီဖိနၤဧၢ မံနၢ်ကူဒ့သ့ၣ်တဖၣ်န့ၣ်နီၤ ဂဲၤထီၣ်မးကြီကြီကြီနၤဧၢတဝဲ, ဝံၤတဘျီ နၢ်ဟူတၢ်ကလုၢ်ကလီၤပျံၤလီၤဖုးရၤလီၤ, ဘီသိၣ် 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 ဘီသိၣ်ဟဲအီၣ်ကၠီၤပၤဖျဲၣ်နၤဧၢ, ပှၤတဘျီန့ၣ် နီၢ်သးကိးနံၤနီၢ်ဂၤဒဲးဒီးယ့ၢ်လီၤတဝဲ ဘီသိၣ်အီၣ်ဝဲကၠီၤပၤဖျဲၣ် ကညီၤဒ်န့ၣ် ဒီဒူၣ်ဒီထၢန့ၣ်တဝဲ မ့ၢ်ဘၣ်တဲလၢဖုၣ်န့ၣ်နီၤ မဲာ်ကျိၣ်နါကျိၣ်ဒီးယ့ၢ်လီၤဝဲဒူဖိတဝီဖိသ့ၣ်တဖၣ်န့ၣ်တဝဲ, တဖျၢၣ်ဖိနီၤ ဘၣ်ဃးလၢ တံၤမီၤကျိနီၤ ဒီးပကတဲဘၣ်နၤ ကုထိၣ်ပှ့ၤန့ၣ် ကွၢ်ဃီဝဲဒူဖိတဝီဒီး မိၤဆိတၢ်တဒါန့ၣ်, ကဲကဲ မၤတဘၣ်ဘၣ်ဖါတံၢ်ဧၢ ဒီးပှၤဒူဖိတဝီသ့ၣ်, သးဖါတံၢ်မီၤကျိဒီးသးဒုး ကဘၣ်မံတပာ်ဘၣ်, သုမံဒုးန့ၢ်တယိာ်လံမးနီၤ, အဝဲဒုး မဲာ်ဘ့ၣ်ဒုးကဆီဒီဒီဒုး အဝဲဒုးပှၤကၠီၣ်ထီၣ်ဒုးကၠီၣ်ထီၣ် တန့ၢ်တဒိၣ်လီၤမးနီၤ ဖါတံၢ်မီၤကျိတဲထီၣ်ကဲကဲဖိဒိၣ် မံအီၤမံအီၤ ကွၢ်ထီၣ်ဝဲဒ်တဲ တံၤကိးခီတၢ်ဒီးပှၤဒူဖိတဝီသ့ၣ်တဖၣ်မးနီၤ, တဘျီန့ၣ်နီၤ တဲလိာ်သးဘၣ်နၤ, ဘၣ်နၤဘၣ်နၤနီၤ ပှၤဒူဖိတဝီဒုးဒီး ပကတဲဘၣ်နၤ တၢ်တဒါန့ၣ်နီၤ တံၤတဒါန့ၣ် ဆ့ၣ်နီၤအိၣ်ခိးတၢ်န့ၣ်လီၤ တဲဝဲ, ဘၣ်ဃးဒီးတံၤမီၤကျိဒီးကုထိၣ်ပှ့ၤန့ၣ် တဘျီန့ၣ်တီၢ်လီၤတကသါ ကြီကြီနီၤ ပှၤဒူဖိတဝီသ့ၣ်တဖၣ်နၤဧၢ လူၤကွၢ်တၢ်ယၢ်ခီ ယၢ်ခီ ယၢ်ခီနၤ, တၢ်လီၤတူၢ်လီၤဆီအိၣ်နီတမံၤဘၣ်နီၤ တဘျီန့ၣ်နၤဧၢ မၤကဲဒိၣ်ထီၣ်ကဒါမ့ၣ်အူလီၤနၤ လဲၤသးတစ့ဖိနီၤ ဘၣ်ဃးလၢမိၤဆိတၢ်တဒါန့ၣ် ကွၢ်ထီၣ်ကၠိတၢ်လၢမၤသးမုၢ်ထီၣ်တခီန့ၣ်တဝဲ, အဝဲဒီးတဖျါဝဲဒုးဘၣ်ဒီး သးကၢ်ဆိကမိၣ်မဲာ်ကမၣ်ဒီးမုၢ်အဝါလီၤမးနီၤ, မၤသးဝဲသ့ၣ်အိၣ်လၢသံဒိၣ်ပှၢ်ဒိၣ်ဒ်န့ၣ်, မၤသးကွၢ်တၢ်တဖျါခဲလၢာ်ဘၣ်, ဘၣ်မနုၤဃိလဲၣ် သံဒိၣ်ကျိၤသွါအါတဝဲ အိၣ်ခိး အိၣ်ခိး အိၣ်ခိးနီၤ ပှၤလဲၤသးတစ့ဖိဒီးယံၤတဝဲ တဘျီန့ၣ် တၢ်ခီၣ်လီၢ်သီၣ်တခါတဝဲ, တၢ်ခီၣ်လီၢ်သီၣ်တခါ ပြီၤပြး ပြီၤပြး ဟဲလီၤဘူးလီၤဘူးလီၤတဝဲ, တဘျီန့ၣ်နၤ ဂဲၤထီၣ်မးကျိးကျိးကျါကျါနၤဧၢ, ကၠီၤထီၣ်ဃဲၤ ကၠီၤထီၣ်ကွၢ် ကၠီၤထီၣ်ဖျါနၤဧၢ, ပညိၣ်ဃီၤဝဲနၤဧၢ ကွၢ်ကၠိတၢ်လိၤလိၤဖဲတၢ်ခီၣ်လီၢ်သီၣ်တဝဲ တဘျီန့ၣ်နၤဧၢ ဟဲလီၤဘူးလီၤဘူးလီၤလီၤန့ၣ် ဖျါဝဲမဲာ်သၣ်ချံခံတိၢ်နီၣ်ဂီၤဂီၤဂီၤတဝဲ, ဝ့ၢ်တၢ်မဲာ်သၣ်ချံခံတိၢ်ဂီၤဂီၤဒုးတပျံၤဒုးဘၣ်တဝဲ, တဘျီန့ၣ်ဟဲဝဲဘူးထီၣ်ဘူးဘျီန့ၣ် ကစၢ်ဧၢ ဘီသိၣ်တဒုန့ၣ် သနာ်က့ဘီသိၣ်န့ၣ် မၤသးကွီလီၤဘီဒီးသူမးနီၤ, ဘၣ်ဆၣ်သနာ်က့ဘီသိၣ်တဒုန့ၣ် တဝဲဒၣ်သူဒီဒုမဲာ်သၣ်ချံဂီၤအိၣ်နၤဧၢတဝဲ သနာ်က့န့ၣ် ဟဲအ့ၣ်ကၠီၤဒီးတၢ်ဘိၣ်တဘိၣ်တဝဲ, ဟဲအ့ၣ်ကၠီၤဒီးတၢ်ဘိၣ်တဘိၣ်န့ၣ်နၤဧၢ တဘျီန့ၣ်နီၤ တၢၤလီၤဝဲတၢ်ဘိၣ်တဘိၣ်န့ၣ်ဖိတဝဲ, တၢၤလီၤဝဲတၢ်ဘိၣ်တဘိၣ်န့ၣ်ဖိဘျီန့ၣ်နီၤ ကိးဒ်သိးကညီၤထီၣ်ဝဲဒၣ်ကလုၢ်သီၣ်မၤသးတဒိၣ်ဒီးယံၢ်ဘၣ်တဝဲ, ဖျါမးသူ သူသူနီၤ တၢ်လူၢ်ပာ်လိၤန့ၣ်လီၤမၢ်လီၤတဝဲ ဝံၤတဘျီန့ၣ်ဒီး ဘၣ်ဃးလၢပှၤဒူဖိတဝီဖိနၤဧၢ ဒီးမိၤဆိနီၤ တၢ်တဒါပျဲၢ်သၢဂၤန့ၣ်တဝဲ, ဒီးဖျီၣ်ဒိၣ်ဖုသုတၢ်အံၤ ဒ်လဲၣ်ဃီလဲၣ်, ဒီးဘီသိၣ်ဒ်ဒီးလီၤတူၢ်လီၤဆီနၤဧၢ, မဲာ်သၣ်ချံအိၣ်မးဂီၤအိၣ်နၤ, မဲာ်တဖိပှၤဒုးဘၣ်ဒီးတညီဘၣ်နၤဧၢ အဝဲဒီးကဘၣ်မ့ၢ်လီၤတူၢ်လီၤဆီတမံၤမံၤလံ ဘီသိၣ်ဒီး ဟဲအ့ၣ်ကၠီၤလၢတၢ်ဘိၣ်တဘိၣ်ယၤအံၤ တမ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤဘၣ်အီၤ, ဘၣ်ကြီဘီသိၣ်လၢတၢ်ကစူၤတၢ်ကစၢ်နီၤ လိၣ်ထီၣ်သးဒ်သိးဘီသိၣ်တကလုာ်အဒုးတဲလီၤတံၢ်တဘၣ်ဘၣ်. ကဲအဝဲဒီးတဲတမံၤဘၣ်တမံၤ မုၢ်မဲဝါထီၣ်မးဒီးကလဲၤကွၢ်ကွၢ်တဘျီဖိနီၤ, ဒ်သိးနၤဧၢ ဒိၣ်ဖုမီၤကျိဒီး ဖိဒိၣ်ကတိၢ်ပှ့ၤမ့ၢ်ကတၢၢ်န့ၣ် ပကထိလီၤကိၣ်လိၤလိၤဖဲတၢ်ဘိၣ်တဘိၣ်နီၤတဝဲ အိၣ်ခိး အိၣ်ခိးနီၤ တဖျၢၣ်ဖိနၤ ကွၢ်နီၣ်ကၠိတၢ်လၢမူခိၣ်န့ၣ်နီၤ မၤသးမုၢ်ဝါထီၣ်ကယီကယီလံ ဒ်သိးတဲဝဲအပိၢ်န့ၣ်ဝဲ. တဘျီန့ၣ်နၤ မၤသးကုထိၣ်ပှ့ၤဒီးဖါတံၢ်မီၤကျိန့ၣ် ကထၢၣ်ဂီၤထီၣ်ယ့ၢ်လီၤနၤဧၢ ဒ်သိးညီနုၢ်အသိးန့ၣ်တဝဲ. ကွၢ်လီၤက့ၤဝဲကုထိၣ်ပှ့ၤဒီးဖါတံၢ်မီၤကျိန့ၣ်နၤ ကၠူထီၣ်စုကၠူထီၣ်ခီၣ်နၤဧၢ ကိးထီၣ်မး အါအါနၤဧၢ တဖျၢၣ်ဖိကၠီထီၣ်မဲာ်နၤ ဂဲၤထၢၣ်ဆ့ၣ်နီၤနၤဧၢ မုၢ်ဝါထီၣ်ကယီကယီလံမုၢ်နၤဧၢ ဖါတံၢ်တဝဲ. မုၢ်ဝါထီၣ်လံအဖိဒိၣ် ကဲကဲအီထံအီနိဝံၤဒီး ဖါတံၢ်ကတဲပျးတၢ်တမံၤတဝဲ. တဘျီန့ၣ်ဒီး ဘၣ်ဃးလၢပကတဲမးနၤ တံၢ်မီၤကျိဒီး ကုထိၣ်ပှ့ၤန့ၣ်နီၤ ကွၢ်ဒၣ်မိၤဆိနၤ တံၢ်တဒါန့ၣ်နၤဧၢ မၤသးဒ်သိး အမဲာ်အနါန့ၣ်နီၤ မၤသးကတဲပျးဝဲသ့ၣ်န့ၣ် တၢ်ကဲထီၣ်သးတမံၤမံၤတဝဲ. တဘျီဒီးခံဂၤန့ၣ်နၤဧၢ ပျၢ်မဲာ်ပျၢ်နါမတၤဝံၤတဝဲ ကွၢ်ဃီၤဝဲမိၤဆိတၢ်တဒါမဲာ်န့ၣ် ကုထိၣ်ပှ့ၤန့ၣ်နၤ သံကွၢ်သံဒိးထီၣ်ဝဲဒီးမတၤဒုး တၢ်လီၤတူၢ်လီၤဆီလဲၣ်နၤဧၢ ဖါတံၢ်တဝဲ. အတမ့ၢ်ဘၣ်နီၤ ပနာ်ကဘီသိၣ်သူဒု ဖိဒိၣ်ဧၢ, သနာ်က့န့ၣ် ထိလီၤကိၣ်ဟဲန့ၣ် မ့ၢ်သးက့ၤဂီၤအိၣ်လီၤနၤဧၢ. ဘၣ်ဆၣ်သနာ်က့လီၤတူၢ်လီၤဆီတမံၤဟီန့ၣ် ဟဲအ့ၣ်ကၠီဒီးတၢ်ဘိၣ်တဘိၣ်မးနီၤ. ဟဲအ့ၣ်ကၠီဝဲဒီးတၢ်ဘိၣ်တဘိၣ်န့ၣ် ပာ်လီၤဖဲတၢ်ကပၤန့ၣ်တဲဝဲ. တၢ်ကပၤဖဲလဲၣ်တီၤလဲၣ်ဖါတံၢ်တဲဝဲ. န့ၣ်န့ၣ် တၢ်ကပၤနကွၢ်ကွၢ်လိၤလိၤဒီးဖါတံၢ်ကၠိနခိၣ်တီတဲဝဲ. တဘျီန့ၣ်ဒီး ဘၣ်ဃးလၢတံၤမီၤကျိန့ၣ်နၤ ဒီးကုတိၢ်ပှဲၤနၤဧၢ, ကၠီထီၣ်ဝဲမိၢ်ခံဂၤခံဂၤခံတဲဝဲ. ကဲကဲကဲ ပိာ်ထီၣ်ပခံလဲၤကွၢ်ကွၢ်တဘျီဃီတဲဝဲ. တဘျီလီၤလၢအကျါအီၤဒုးဒီး ကၠီထီၣ်ဝဲမိၢ်ခံဂၤခံဂၤခံနီၤ ပိာ်ထီၣ်လိာ်သးခံဒီဂ့ၢ်နၤဧၢ, ကွၢ်လိာ်သးယၢ်ခီယၢ်ခီန့ၣ်လီၤတဲဝဲ. လဲၤဝဲဘူးလီၤ ဘူးလီၤဘူးလီၤဒီး တၢ်သူသူတဘိၣ်န့ၣ်ဒီး ကွၢ်လီၤဝဲန့ၣ် တမ့ၢ်တၢ်နီတမံၤဘၣ်တဲဝဲ. ကဲဝဲဒၣ်ကၠၤတဘ့ၣ်တဲဝဲဒၣ်. ကၠၤတဘ့ၣ်န့ၣ်ဒီး မၤသးဒ်သိးဝဲသံထီၣ်ဝဲဒ်သိးစီၤပျံၤန့ၣ်နၤဧၢ, ကဲဒၣ်ကၠၤဒီဘ့ၣ်ဒ်န့ၣ်တဲဝဲ. ကဲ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  ကဘၣ်မ့ၢ်ကၠၤနၤဧၢ, ဃ့လီၤကွၢ်တဘျီဃီတဲဝဲ. ဃ့လီၤဝဲကယီ ကယီကယီလီၤန့ၣ်ဒီး ကၠၤဒိးဝဲတၢ်ဖိတၢ်လံၤလၢအဒိၣ်အထီသ့ၣ်တဖၣ်န့ၣ်တဲဝဲ. တဘျီန့ၣ်ဒီး ဘၣ်ဃးလၢကုတိၢ်ပှဲၤန့ၣ် ကွၢ်ခိၣ်ကွၢ်နၢ်နၤဧၢ, ထံၣ်ယၤတၢ်တဘၣ်ဘၣ်တဲဝဲ, သံကွၢ်သံဒိးထီၣ်ဝဲနီၤ ဘၣ်ဃးလၢပကတဲမးနၤဧၢ, မိၤဆိနၤဧၢ, တံၤတဒါန့ၣ်တဲဝဲ. ဒီးတံၤတဒါတၢ်အံၤဒီး ဟ့ၣ်ကၠီတၢ်ဘိၣ်တဘိၣ်ဒီး အဂုၤအဂၤဒီးအိၣ်နီတမံၤလီၤနီၤ, အဂုၤအဂၤဒီးအိၣ်နီတမံၤလီၤ ဖိဒိၣ်အိၣ်ဝဲတၢ်ဘိၣ်တဘိၣ်အံၤနၤ. တဘျီန့ၣ်ဒီး ဘၣ်ဃးလၢပကတဲမးနၤ ကုတိၢ်ပှဲၤထံၣ်ယၤတဘၣ်လီၤန့ၣ်တဲဝဲ. ကဲကဲ တဲတမံၤဘၣ်တမံၤ အဝဲဒီးဘၣ်ထိၣ်လီၤခိၣ်လီၤတဝီပူၤလီၤမးနီၤ. ကၠီထီၣ်ဝဲဒီးကၠၤတဘ့ၣ်လီၤန့ၣ်နီၤ တဘျီန့ၣ်နၤ တဲထီၣ်သးဘၣ်နၢ်ဘၣ်နၢ်နီၤ က့ၤဝဲလၢမိၢ်ပူၤဃၢၤတဲဝဲ. ကၠီထီၣ်က့ၤဝဲနီၤ ဘၣ်ဃးလၢထၢဖိတၢ်လံၤထၢဖိမးလီၤန့ၣ် ထိၣ်လီၤခိၣ်လိၤလိၤဒီးလၢတဝီန့ၣ်က့ၤလီၤတဲဝဲ. တဘျီန့ၣ်ဒီး လဲၤ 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 လဲၤနၤ လဲၤအိၣ်ဘှံး လဲၤအိၣ်ဘှံးနီၤ. မ့ၢ်ဘၣ်တဲလၢအဖုၣ်န့ၣ်နၤဧၢ ဘၣ်ဃးလၢမိၤဆိတၢ်တဒါအီၤဒုးဒီး မၤသးဒ်သိးဃုအီၣ်ဃုအီတၢ်မုာ်တဲဝဲ. ကဲ ဖိဒိၣ်အဝဲဒီး တဲတမံၤဘၣ်တမံၤအီၤတံၤတဲ နၤဒီးပှၤဒူပှၤတဝီဖိသ့ၣ်တဖၣ်န့ၣ် သုက့ၤလီၤနီၤ က့ၤလီၤပီကၠိက့ၤဒီး နသုလၢတဝီလီၤ ဘၣ်မနုၤဃိလဲၣ် ပလွံၢ်ဂၤအံၤ ပက့ၤဃုအီၣ်ဃုအီတၢ်လၢကလံၤစိးတခီအံၤ သနာ်က့န့ၣ် က့ၤလီၤပာ်စၢၤမးနီၤ. ဘၣ်မနုၤဃိလဲၣ် တၢ်ဖိတၢ်လံၤဒုး ဖဲသးဟဲခိၣ်တိခါဒုး မၤသးခိၣ်လူၤခီၣ်လီၢ်တအိၣ်လီၤတဲဝဲ. တဘျီန့ၣ်ဒီး တဲလိာ်သးဘၣ်နၢ်ဘၣ်နၢ်နီၤ တဘျီန့ၣ် ဘၣ်ဃးလၢတံၤမီၤကျိနီၤ ဒီးကုတိၢ်ပှဲၤဒီးပှၤဒူပှၤတဝီသ့ၣ်တဖၣ်န့ၣ် ထိၣ်လီၤခိၣ်က့ၤလီၤတဲဝဲ. ဘၣ်ဃးလၢမိၤဆိတၢ်ဒါဒီးပှၤလွံၢ်ဂၤန့ၣ်နီၤ ပာ်လီၤသး ကက့ၤဃုအီၣ်ဃုအီတၢ်လၢကလံၤစိးတခီန့ၣ်တဲဝဲ. ကုတိၢ်ပှဲၤဒီးတဆိကမိၣ်ဆိကမးနီတမံၤဘၣ်နၤဧၢ တဘျီန့ၣ်ထိၣ်လီၤခိၣ်န့ၣ်လဲၤလီၤတဲဝဲ. တဘျီန့ၣ်က့ၤ က့ၤ က့ၤမးတဲလၢ အဖုၣ်န့ၣ်နီၤ မုၢ်လီၤယၢၤဘီ ဘီဘီလီၤန့ၣ် ကွၢ်ကၠိဃီၤတဝီဖျါထီၣ်ယံလီၤတဲဝဲ. ကွၢ်ကၠိဃီၤတဝီဖျါလီၤန့ၣ်နီၤ မၤသးလၢအကျါတဂၤနၤဧၢ ပှၤဒူပှၤတဝီဖိန့ၣ်တဲဝဲ. အတမ့ၢ်ဘၣ်နၤ ဖိဒိၣ် ဘၣ်ဃးလၢကၠၤနၤဧၢ ပှၤသံထီၣ်ဝဲသ့ၣ်ဃံၣ်တဂၤအံၤ ဖါတံၢ်က့ၤကၠီၤလၢဟံၣ်ဒံးအီၤ ဖါတံၢ်ဘုၣ်ဝဲထိးမံၤ ဘၣ်ဘျီဒီးဖါတံၢ်ဒိးဝဲထိးမံၤမးနီၤ. ဂ့ၤလီၤဂ့ၤလီၤ ဘၣ်ကိၢ်ဘၣ်ဂီၤ ဖါတံၢ်က့ၤကၠီၤကၢ်ဃီနီၤ. သနာ်က့ဒုးက့ၤမ့ၢ်တုၤလၢမၤသးဒူတဝီဒုးကဘၣ်တဲကျၢၤတဝီသးပှၢ်လီၤ ဘၣ်ဃးလၢပှၤဒူပှၤတဝီသံတ့ၢ်ဝဲယဲၢ်ဂၤတၢ်ဂ့ၢ်တၢ်ကျိၤန့ၣ် တဲလိာ်သးဘၣ်နၢ်ဘၣ်နၢ်နီၤ ထိၣ်လီၤခိၣ်ဖဲတဝီဃၢၤလီၤန့ၣ် တီၢ်ပြါသးလၢတဂၤကစၢ်ကစၢ်ဃီလီၤတဲဝဲ. တဘျီန့ၣ်ဒီး ဘၣ်ဃးလၢပကတဲမးနၤ ကုတိၢ်ပှဲၤအမါန့ၣ်နီၤ လီၤဂာ်သ့ၣ်ညါတၢ်နၤဧၢတဲဝဲ. ဆ့ၣ်နီၤအိၣ်ခိးလီၤပာ်ဝဲကုတိၢ်ပှဲၤခိၣ်န့ၣ်နၤ ဃ့ဃီဒီးဒီးယဲလီၤတဲဝဲ. တဘျီန့ၣ်နီၤ မၤသးဖါတံၢ်မီၤကျိန့ၣ် ကွၢ်ဃီဝဲနၤဧၢ မၤသးကုတိၢ်ပှဲၤမါန့ၣ်နီၤ သံကွၢ်သံဒိးထီၣ်က့ၤဝဲကုတိၢ်ပှဲၤန့ၣ် အတမ့ၢ်ဘၣ်ဖိဒိၣ် သနာ်က့ပှ့ၤလၢညါနီၤ ဒ်သိးသးဖိဒိၣ်မုၣ်အံၤ နလဲၤတၢ်က့ၤတၢ်မ့ၢ်ဂ့ၤန့ၣ် အိၣ်ခိးလီၤပာ်နခိၣ်ကၢ်တဘျီယၤဒီး ထံကြီဒီးက့ၢ်ဝဲနၤဧၢ ဖါတံၢ် သနာ်က့အိၣ်တီတီဖဲဃီထံးခိၣ်ထံးယၤတဘၣ်ဒီးက့ၢ်ဝဲတဲဝဲ. တဘျီတက့ၤဝဲဘူးထီၣ်ဘူးထီၣ်ဘျီန့ၣ်နီၤ ပှၤကွၢ်လီၤဝဲဒၣ်အဝၤန့ၣ်တဲဝဲ. ဒီးဖျီၣ်ကၠီကၢ်ပၢ်ဘ့ၣ်ဘ့ၣ်ဧါဒီး ဟၢ ကၢ်ပၢ်ဒီးသ့ၣ်ညါဒ်လဲၣ်. ဒီးသ့ၣ်ညါဝဲယၤနၤ ဟဲက့ၤထီၣ်ဟံၣ်ပူၤအံၤနီၤ အိၣ်ဘှံးအိၣ်သါအီထံအီနိဝံၤဒီး ဘၣ်ဃးလၢကၢ်ဂ့ၢ်ကျိၤတဲပျးသုမးနီၤ. တဘျီတက့ၤထီၣ်ဟံၣ်ပူၤန့ၣ်နၤဧၢ ပာ်လီၤဝဲထၢၣ်ဖိမီၤဖိနီၤ အီထံအီနိအိၣ်ဘှံးအိၣ်သါတဖံးယၤဖိနၤဧၢ ဘၣ်ဃးလၢကုတိၢ်ပှဲၤမါန့ၣ် ဆ့ၣ်နီၤဝဲကုတိၢ်ပှဲၤဃၢၤန့ၣ်ဃဲတဲဝဲ. တဲထီၣ်ဝဲဒ်လဲၣ်နီၤ ကၢ်မ့ၢ်ပၢ်တဘ့ၣ်န့ၣ်နီၤ ကၢ်ဝဲန့ၣ် တမ့ၢ်ကၢ်ကလီကလးဘၣ်အီၤ. ကၢ်န့ၣ်ပှၤသီတံၢ်ဃာ်ဝဲဒၣ်သးဒီးတၢ်အူတၢ်ပီမိၢ်မိၢ်နီၢ်နီၢ်လီၤ. ဘၣ်မနုၤဃိလဲၣ် ကၢ်တဘ့ၣ်န့ၣ်ဂ့ၢ်ကျိၤန့ၣ်ဘၣ်တဲပျးသုန့ၣ် ဘၣ်ဃးလၢစီၤပၤန့ၣ် လိၣ်ဘၣ်သးမးနီၤ. လိၣ်ဘၣ်သးအဃိသတးန့ၣ် ကဖီၣ်သးညီညီတန့ၢ်ဘၣ်. ခံမံၤမံၤလီၤန့ၣ် တ့ထီၣ်ဝဲကၢ်တဘ့ၣ်န့ၣ် ဒ်သိးဝံအိၣ်မီၣ်အိၣ်ဒွးန့ၣ် တၢ်လၢကၢ်တဘ့ၣ်န့ၣ် နဘၣ်သ့ၣ်အီၣ်ဒီးစီၤပျံၤမးနီၤ. သ့ၣ်စီသ့ၣ်တဖၣ်န့ၣ် နကဘၣ်သီတံၢ်လီၤတၢ်အူတၢ်ပီ နဘၣ်သီတံၢ်လီၤတၢ်သးလီၤန့ၣ် အဝဲန့ၣ်မးန့ၣ် နဖီၣ်ဝဲနီၤ ဘၣ်ဃးလၢတၢ်ပိာ်မုၣ်တၢ်မုၢ်ပှၢ်လီၤတူၢ်လီၤဆီတၢ်ကန့ၢ်လီၤ. မ့မ့ၢ်ဒီးယၤနၤဒ်မုၢ်, ဒီးမ့ၢ်ဝဲယၤနၤဒီမိၢ်ဝၤဒီး အိၣ်ယိယိမၤယိယိဒီး တလံၣ်အီၣ်လိာ်သးနီတဘျီနၤဧၢ ကၠီတဝဲ, ဒီးဘၣ်မၤက့ၤဒ်လီၤ ကၠးဘ့ၣ်န့ၣ် ကၠးဘ့ၣ်န့ၣ် နဘၣ်မၤဟးဂီၤအီၤ, သနာ်က့န့ၣ် ကၠးတဘ့ၣ်န့ၣ် မ့ၢ်မၤဟးဂီၤဒုတညီဘၣ် သးမၤဟးဂီၤသ့လီၤ ဘၣ်ဒွဲၣ်အူက့ၤတဝဲ တဘျီန့ၣ်နီၤ မၤသးဒ်သိးကုတိၢ်ပှဲၤန့ၣ် ကနၣ်ဒၣ်ယၢ်ခီ ယၢ်ခီ ယၢ်ခီ ကဲမၤတဘၣ်ဘၣ်မ့မ့ၢ်န့ၣ်, ကဲဖါတံၢ် ပလဲၤဟံးန့ၢ်ကၠးခံဂၤဒ်တဝဲ, ကၠးတဘ့ၣ်ဒုးမၤသး ပကတဲမးနီၤ ဖးဒိၣ်ပူၤဒီးက့နၤ တၢ်ဝဲကြီဝဲဝဲကညီခံဂၤသၢဂၤဒီးဖးလဲၢ်ပူၤဒီးက့တဝဲ ဒီဖိဒိၣ်ဖါတံၢ်ဂၤနီၤ တဲလိာ်သးဘၣ်နၢ်ဘၣ်နၢ်နီၤ ထိၣ်လီၤကလိမၤသးဖါတံၢ်တဂၤခံဂၤနီၤ က့ၤကၠီဝဲကၠးန့ၣ်တဝဲ လဲၤဝဲဘူးလီၤ ဘူးလီၤဘူးလီၤနၤဧၢနီၤ မၤသးဖါတံၢ်တဂၤခံဂၤဒုးဘၣ်လီၤအိၣ်ဘှံးအိၣ်သါနီၤက့လီၤတဝဲ, ဖါတံၢ် ဒီးဖျီဖိဒိၣ်ဘၣ်မံမံၤဒီး, ကၠးဘ့ၣ်န့ၣ်မၤကရီတဂ့ၤနၤ, ဒီးမၤတဂ့ၤယါလီၤဖိဒိၣ်, ကၠးတဘ့ၣ်န့ၣ် ဖါတံၢ်အိၣ်ဒီးတၢ်အူတၢ်ပီဝၤသီတံၢ်ဃာ်ဝဲဒၣ်သးမ့ၢ်နီၤ, ခံမံၤမံၤအီၤန့ၣ် အဂ့ၢ်အကျိၤဒုးကတဲပၠးသုမ့ၢ်နီၤ တဘျီန့ၣ်အီၤဒီးတဲပၠးဝဲနီၤ ဘၣ်ဃးလၢကၠးတဘ့ၣ်န့ၣ် အဂ့ၢ်အကျိၤနီၤ တတီၤ တတီၤနီၤ တဆီတဆီလၢကတၢၢ်ကတၢၢ်လီၤန့ၣ်တဝဲ, ခွံတလၢ် ခွံတလၢ် ဖါတံၢ်ဟးက့ၤကၠီၤဒၣ်ကမၣ်လံအသိး ဖိဒိၣ် က့ၤကၠီၤက့ၤနၤဧၢ တဘျီန့ၣ်နီၤ ဟ့ၣ်လီၤဝဲကုတိၢ်ပှ့ၤန့ၣ်နီၤ ကုတိၢ်ပှ့ၤန့ၣ်နီၤ က့ၤကၠီၤဝဲကၠးတဘ့ၣ်န့ၣ်လၢအမါအိၣ်အဟံၣ်အဃီန့ၣ်လီၤ. OK ဒီပုၢ်ဒီဝဲၢ်နီၤ ဘၣ်ဃးလၢကသံၣ်ပ့ၢ်ဒီးကသံၣ်ကျၢၤနီၤ ကုထိၣ်ပှ့ၤ ကုထိၣ်ပှ့ၤ နီၣ်ဂံၢ်ယဲၢ်ကူတကူအံၤန့ၣ် ဝဲဆၢန့ၣ်ဒုးအိၣ်ဒၣ်တုၤဖဲလီၤနီၤ. တနံၤညါဒုးလီၤတိၢ်လီၤဆီအိၣ်နီတမံၤဘၣ် တဲဒၣ်မ့ၢ်လီၤတိၢ်လီၤတဲဘၢတံၢ်ဘၢတၢ် လဲၤသးမ့ၢ်ဘျ့ကစီဒီး ဃ့ဝံသးစူၤဝဲဒိကနၣ်တၢ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုကတၢၢ်ပှဲၤ မ့ၢ်ကမၣ်သုကဘီဘၣ် မ့ၢ်ယတၢ်ဂ့ၤဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဘျုး.